ညၣ်ဂီၤမ့ၢ်ကွၢ်ဂ့ၤမ့ၢ်ခုပၢ်, လီၤတံၢ်ကျါဒီးခုခုပၢ်, အံၤအံၤ ဒီပုၢ်ဒီဝဲၢ်, ညၣ်ကမၤဖးဒိၣ်နီၤ, လီၤတံၢ်ကျါ ခံဝီတဝီ, ထံဆး, ညၣ်ဖိနီၤ ဒီပုၢ်ဝဲၢ်, ဂ့ၤမး, ခုပၢ်မၤအီၣ်တၢ်ဒုး နမူနဆှၢ ဒီပုၢ်ဒီဝဲၢ်တကီၢ်ညါ, ဟဲဒိၣ်တကဲး ညၣ်ဖိဒုးနနၢ်ကဲလီၤ ဒီပုၢ်ဝဲၢ်တနံၤညါ, ဝံၣ်ဆံဆံဟဲဟဲ, ဝံၣ်ဝံၣ်ဆံဆံဟဲဟဲ, ဝဲဒုးဝံၣ်လီၤတံၢ်လီၤ ခုမိၢ်, ညၣ်ဖိတိၢ်တတိၢ်န့ၣ်ဒုး, ဖးန့ၢ်နီၤ ခုမိၢ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယၣ်ဒီးလံနီၤ, တနံၤညါဒုးကလီၤဒီးကမါပူၤလီၤ ဒီပုၢ်ဝဲၢ်နီၤ, မ့မ့ၢ်လၢကၠီဒုး ဒီးဒိၣ်ဒုးကွၢ်ဝဲဝံၤလံနီၤဝဲ, တနံၤညါဒုးကလီၤဒီးလီၤ အံၤ, ကၠီညၣ်ဂီၤမဲဘိဘိဒုးကွၢ်ဂ့ၤနီၤ, အံၤ, ညၣ်ဂီၤမဲနီၤ ခုပၢ်, ညၣ်ကမၤကလးဒိၣ်ယဲမုာ်နီၤ, ညၣ်ဂီၤမဲနီၤ ညၣ်ဂီၤမဲသၢဘိ, ညၣ်ဂီၤမဲလၢဘိယဲဒိၣ်, ညၣ်ဂီၤမဲလွံၢ်ဘိနီၤ, ဒီးညၣ်ကမၤခံဘ့ၣ်သၢဘ့ၣ်နီၤ, ခိးကွၢ်ဒ်နီၤ ဘၣ်ပှဲၤဘိလဲၣ်နီၤ ကွၢ်ဘၣ်ဒ်နီၤ, တဘိ ခံဘိ သၢဘိ လွံၢ်ဘိ ယဲၢ်ဘိ, ယဲၢ်ဘိနီၤ, ဃုဘိ, နွံဘိ, ဃိးဘိ, ခွံဘိ, ခွံဘိဘၣ်ဒီး, ကွၢ်လၢယၤဒ်နီၤ ဒီပုၢ်ဝဲၢ်, ဒီးခွံဘိန့ၣ်ကဲဖိသၣ်လီၤနီၤ, ကွၢ်လၢအတ့ဒ်, အကဲဒုး ဒီးကီဒ်ယဒိၣ်ယူၤဖဲလဲၣ်လိၤလီၤဒီး ယဲဒၣ်ဒ်ယဘၣ်တယူၤဘၣ်, အကဲဒိၣ်ဒီးဝဲယူၤသုးဝဲခီၣ်ဝဲဒဲဒၣ်ခွံဘိယၤဒီး ဘိတဆံလၢဒဲတဘိယၤဒီး ဖဲလၢတဘိဒီး, မ့ၢ်လၢဝဲဘိဘၣ်, တဆံဒီးတဘိ, ညၣ်လူနီၤ, အယူၤဝဲဒၣ်အံၤ, တဆံဒီးတဘိနီၤ. မ့ၢ်ဘၣ်ကၠီနမဲာ်ဃုအီၣ်ဂီၤဂီၤသီသီန့ၣ် အဘၣ်ဂ့ၤဧါ, အဘၣ်ဂီၤဂီၤဒီး ပဟဲဒၣ်အံၤ မုၢ်ထူၣ်လံဒီး, လၢတဝါဘၣ်, လၢန့ၣ်ဟီနီၤ, ဆ့လဝါဘၣ်သ့ၣ်မ့ၢ်လၢတၢ်, လၢတၢ်ခိၣ်သီကံၣ်ပၢၤ, ကဲ ဒီပုၢ်ဒီဝဲၢ်, တၢ်ခိၣ်တခီသၣ်ဖှံစဲးနီၤ, မ့မ့ၢ်လၢပခိၣ်တခီသၣ်ဃၢစဲး, တၢ်တခိၣ်ဒီးကယါကွၢ်ဒ်နီၤ, ကဘၣ်ပှဲၤဘိလဲၣ်နီၤ, တုၤလီၤဘၢဘၢလီၤ သုတမၤပျံၤယဲအီၤကၠီ, ပာ်နီၤ တၢ်ပနီၣ်ပျံၤ မ့ၢ်ပၢ်တပျံၤကွံာ်မုၢ်, ကဲ ဒီပုၢ်ဝဲၢ်ကယါလီၤလီၤနီၤ, ကွၢ်ဝဲဒ်နီၤ, လီၤအကၠီယဘျါလီၤသ့, မၤဘၣ်လဲၣ်, ဝဲဒၣ်မၤဘၣ်ဘၣ်, ကဲပကယါလီၤနီၤ, ကဲဘၣ်ကဘၣ်သ့ၣ်ဘၣ်, ဖဲလီၤန့ၣ်, ဖဲလီၤဖဲလီၤ, အထီၣ်ဖီၣ်န့ၣ်ဒီး, ဖီၣ်ဝဲဒၣ် ကၠီဝဲဒၣ်, အဒုးပှၤဝဲပှၤနီၣ်ဒိၣ်ခံဂၤညါဒုး, ပှၤန့ၢ်ဝဲဒၣ်တဆံဒီးတဘိနီၤ, ဝဲဒၣ်ပနီၣ်ဆံးနီၤ ခုမိၢ်နီၤ, ပနီၣ်ဆံးယါကွၢ်ဝဲဒ်, လါပျးဝဲဒ်နီၤ ပတၢ်ခီၣ်သၣ်ဖှံဒီးတကဲး, အဲဒၣ်ပတယူၤဘၣ် ပယူၤတဘူၣ်ဘၣ်တၢ်ချံ, သုကွၢ်ဒ်တမ့ၢ်အီၤကၠီ, ကွၢ်ဟီ, ကွၢ်အါဂၤကဲညၣ်တၢ်ထီၣ်ကဲး, ကဲ ဒီပုၢ်ဝဲၢ်နီၤ, ကဃဲလီၤဆိဒ် ဃဲလီၤလီၤပတွ့လီၤဘၣ်တကိးလီၤ, ကကဘၣ်ဃဲဝံၤကဆိဘၣ်ကဟဲလူၤပညါဒီး, ကဲ ဒီပုၢ်ဝဲၢ်နီၤ ပကပျၢ်လီၤလီၤ လီၤဘၣ်ညါဒုး, လီၤပလဲၤတိလိာ်သးခဲကိးလၢန့ၣ်တပၤနီၤ, ကမၢခုမိၢ်လၢအီၣ်ဟုၣ်အီၣ်ဒီးအဖုတၢ်ဒိးဒီးဟဲ, အီၣ်ဟုၣ်ဘူးမးမးလီၤမ့ၢ်ဧါ, ဘူးမးမးလဲၣ်, အီၣ်ဟုၣ်တၢ်မုာ်ဒီး, အီၣ်ဟုၣ်တၢ်မုာ် အီၣ်ဟုၣ်အဖုမီၤဃဲထံဒီးဆိမးဒီးမၤဝဲ, မ့ၢ်တအီၣ်ဟုၣ်ဘၣ်ဘျီဖုကးကဲလီၤ, ဟဲအီၣ်ဟုၣ်အီၣ်ဒံးဧါ, ဟဲအီၣ်ဟုၣ်ယဲလီၤဖုမီၤကးဝဲ တနံၤညါပဟဲဃုအီၣ်ညၣ်တဂီၤဘၣ် ဒီပုၢ်ဝဲၢ် မံၤဂဲၤထၢၣ်တဂီၤဘၣ်, တၢ်မံၤညါ, အဝဲဒၣ်ဟးဂူာ်ဒီးပျဲယံာ်ယံာ်ဒံးဘၣ်နီၤ, မ့ၢ်, ဟးအယၣ်ဝဲဒံးဘၣ် ဒီပုၢ်ဝဲၢ်, ပတဲလၢပျီမ့ၢ်ဘၣ်ဂီၢ်က့, နီၤ, မ့ၢ်, အဝဲဘၣ်ဂီၢ်ဒံးဘၣ်ဂီၢ်ကယီယီ, ယပှ့ၤကကၠီန့ၣ်ကသံၣ်ခါအီၣ်ဒံးဘၣ်ဒီးကဘၣ်ဆိ, အပှ့ၤအီၣ်ဘၣ်လၢအကဲရၣ်ခါယၤယန့ၣ်တၢ်ဘၣ်လီၤကဘၣ်, အကဲယိၤယန့ၣ်တဲဝဲဘၣ်န့ၣ်, သုကဲယိၤယန့ၣ် သုတဲပျးတၢ်ဘၣ်ဒီး ယဲလဲၤတဲတဘၣ်ဘၣ် ခုဘၣ်ပျၢ်ထီၣ်လံ ဒီပုၢ်ဒီဝဲၢ်, တၢ်ခါဒုးဘျုးနၣ်ရံၣ်လံ, 11 နၣ်ရံၣ်ဘျဲၣ် မုၢ်ဘိၣ်ကထူၣ်လဲၣ်ခုဘၣ်, မ့ၢ်ဧါ, မ့ၢ်, 10 နၣ်ရံၣ်ဘျဲၣ်လံ, ဃုအီၣ်ဘၣ်တကိးဒီးညၣ်လၢကမၤပူၤဒီးနီၤ ဒီပုၢ်ဒီဝဲၢ်, မ့ၢ်, ကွၢ်ဘၣ်တကိးနီၤ, ကန့ၢ်အီၣ်ဘၣ်ဘိခံဘိယၤ, ဟဲတၢ်လၢမုၢ်ကိၢ်ယၤဒုး တလီၤတံၢ်ဘၣ်, မ့မ့ၢ်ဟဲမ့ၢ်ဂီၤဒုးလီၤတံၢ်ကျး, ဂီၤမၤသ့ဘၣ်တၢ်တီညါတၢ်ချံဒိၣ်, မ့ၢ်, တၢ်ချံဒိၣ်, မ့မ့ၢ်ဒီးတၢ်ကိၢ်ယၤကိၢ်ညါဝဲ, ကဲ ဒီပုၢ်ဒီဝဲၢ် ပကပျၢ်လီၤဆိပစၢ်ဒံးနီၤ, ယတိလိာ်သးလၢကမၤဝါဒီးနီၤ, အခါယကလဲၤအီၣ်ဟုၣ်ဒီးယဖုတၢ်ဒိးဧဲ, အီၣ်ဟုၣ်ဒီးယဖုမုၢ်ဃၢထံဒီးဒ့တၢ်, ဖဲလၢကၠီဒီးကိၢ်ဒၢမူနီၤ, ဒီးက့ၤအီၣ်ဘၣ်တကိးဒီးလၢတၢ်ဒိးနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ခါခါဒုးဟဲတုၤလၢယဖုမုၢ်ဃၢထံဒီးကျါလံနီၤ, မုၢ်ဃၢထံဒီးဒုး နန ဒီပုၢ်ဒီဝဲၢ်, ဖုသူအီၣ်မုၢ်ဃၢထံဒီးဒုး ပှၤကပၢၤလၢကဟုအီၣ်ဘၣ်တကိးတၢ်ဒီးနီၤ ဒီပုၢ်ဒီဝဲၢ်, တနံၤညါ ယဟုအီၣ်ယဖုမုၢ်ဃၢထံဒီး ဖုသူအီၣ်ဒီး ကံကူထံဒီးယဲ ဒီးနီၢ်တိၢ်ပျိယဲ ဘီကပၢၤလၢကဒီပုၢ်ဒီဝဲၢ်, ကံကူထံဒီးန့ၣ် အကဲ ယအီၣ်ဒဲးအီၣ်ဘၣ်ဃုဘၣ် နီၢ်ဖုအီၣ်ဝဲဝံၣ်နၤ မ့ၢ်လဲၤဘၣ်လၢထံခံဘၣ်က့ၤကၠီန့ၣ်လၢအထူၣ်အီၤ, အဂုၤထီၣ်ဒၣ်ဝဲ အတၢ်ဘီကပၢၤလၢကဒီး ဒီပုၢ်ဒီဝဲၢ်, ခဲခါအံၤဒုးနီၢ်ခုပၢ် တွံၢ်ဃီၤစၢ် ပၢ်ကမၤဝါဒီးလံ ဒီပုၢ်ဒီဝဲၢ်, တနံၤညါ ပကဟုအီၣ်ဘၣ်တကိးလၢတၢ်ဒီးနီၤ ဒီပုၢ်ဒီဝဲၢ်, အီၣ်ဟုဘၣ်တကိး တၢ်အီၣ်ဟုန့ၣ် တၢ်ဝံၣ်လီၤ ဒီပုၢ်ဒီဝဲၢ်, ဘီကပၢၤလၢကနီၤ, ဝဲဒုး အီၣ်ဝံၣ်အီၣ်ဆၢဒီးလံ ဒီပုၢ်ဒီဝဲၢ်, ခုခုဘၣ်, နတွံၢ်လီၤနစၢ် ကတၢၢ်လံဧါ, တၢ်ချံယၤန့ၣ် တၢ်မုၢ်ထူလံ တၢ်ကချံလၢာ်က့ဝဲလဲၣ်နီၤ, တွံၢ်လီၤစၢ်ကတၢၢ်လံ, ခုဘၣ်တွံၢ်လီၤစၢ်ကတၢၢ်လံ, ဘၢဘၢလီၤခုဘၣ်, မ့ၢ် မ့ၢ်, မ့ၢ်, ယကၠီလီၤဝဲဒၣ်န့ၣ် ဒိၣ်ဒီးတၢ်ဘၣ် 10 တဘိညါနီၤ, တၢ်မ့ၢ်ဝဲယူၤဝဲနီၤ, 10 တဘိ, ကၠီမၤဝဲဒၣ်ခိၣ်ဖီၣ်န့ၣ်တဲလၢ, ကၠီမၤဝဲဒၣ်ခိၣ်ဖီၣ် အပုၢ်ဒီးမၤဒၣ်ခိၣ်ဖံး, မၤလၢခိၣ်ဖံး, ခိၣ်သၣ်နီၤ, မ့ၢ် နီၢ်ဒီးကျါကျါညါအိၣ်ဝဲခုဘၣ်, မ့ၢ်တၢ်မၤအီၣ်သ့ယၤဒီးနီၢ်မံစု, နီၢ်မံစုဖီလာ်န့ၣ်, ကဲ ဒီပုၢ်ဒီဝဲၢ် ကက့ၤဟံးဒိကွၢ်ဒီး ဒီပုၢ်ဒီဝဲၢ်လၢကမၤဝါနံၤလၢဝဲပၢ်နီၤ, ခုလၢခုခုပၢ်က့ၤတွံၢ်ဃီၤစၢ်မ့ၢ် ဘူးကကၠီလိာ်သးဒီးမး, ခဲခဲဒုးပကဟုအီၣ်ဘၣ်တကိးလၢတၢ်ဒီးနီၤ ဒီပုၢ်ဝဲၢ်, တၢ်အီၣ်ဟုန့ၣ်တၢ်ဝံၣ်လီၤ ဒီပုၢ်ဒီဝဲၢ်ဧၢ, ဝံၣ်သိဆၢနၢမူ ဘီကပၢၤလၢကနီၤ ဒီပုၢ်ဝဲၢ်, နၢနၢ ဝံၣ်ဆၢဆၢ ဒီပုၢ်ဒီဝဲၢ် တနံၤညါဒုး အီၣ်ဘၣ်ဒီးတၢ်ဒီးဒီးလံ. ဒီပုၢ်ဒီဝဲၢ် ဂ့ၤမး ဘီဘီလီၤနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ခါခါဒုး ကက့ၤအီၣ်ဆိတၢ်ဒီးထံနီၤ, တုၤလၢက့ၤအီၣ်မ့ၢ်ဝံၤမး ပကက့ၤကွၢ်ဘၣ်တကိးလၢနီၢ်ခုပၢ်ထုးအီၣ်ကၢ်နီၤ. ကဲ ဒီပုၢ်ဒီဝဲၢ်နီၤ, ခါခါဒုးဟဲက့ၤထီၣ်ဒုးတုၤဒီးလဲၤလံနီၤ, မ့ၢ် တုၤထီၣ်ဒီးလဲၤလီၤ ပကဆဲးလီၤဒီးဝါဘိ, တၢ်တခါန့ၣ်မ့ၢ်ဟဲကၠီၤဘၣ်ဃဲၤဘၣ်ကျီဝဲစဲးနီၤ, အဘၣ်ကွၢ်ကၢ်, မ့ၢ် လီၤဝဲတကုးဖိ, ဒီးညါန့ၣ်ဘၣ်ဝဲဘၣ်ကွၢ်ကၢ်ကိးဘျီဒဲး, ညါဘၣ်ဟိစုယၤခုဘၣ်, ညါဒီးမူကီးဒီးဖဲကၢ်ဘံဘိဒီး ယဟဲက့ၤကွၢ်ဘၣ်တဘိ, ညါဂီၤမဲ တၢ်မ့ၢ်တမၤသံဘၣ်မးထူကလဲာ်ယၤ, တမၤသံ ယက့ၤအနီၢ်ဖုတၢ်ဒီးန့ၣ်ခံကဲလၢမုာ်မုာ်, မ့ၢ် ဘီကပၢၤလၢကလဲၣ်, တပူၤ, အက့ၤကူထံဒီးသ့ၣ်ဘီကပၢၤလၢက, က့ၤကူထံဒီးနီၢ်တပျိၢ်ဒီး, နီၢ်တပျိၢ်ဒီး ယထံၣ်အဒ့လဲၣ် တဒ့လဲၣ်, အံၤ ညါဒ်လဲၣ်, ဂုၤပၤညါဒ်လဲၣ်, အညါလူၤ, ထုကယီကယီ, မ့ၢ်ဘၣ်တီၤကဘၣ်န့ၣ်ဘၣ်, ဒိပှၤပှၤ, ဟဲကီးထုးကၢ်မ့ၢ်လီၤအံၤလီၤကကွဲး, ဖဲကွဲး, ကွဲးနာ်က့ယယူၤမုာ်ဘၣ်တၢ်ချံသး, ထုးနၤစိၤယန့ၣ်ကဲလၢခုပၢ်, မ့ၢ်ဘၣ်အီၤန့ၣ်ပှၤဘိခံဘိဘၣ်, မ့ၢ်ဘၣ်ဘိခံဘိကဲ, မ့ၢ်ကီးဘၣ်ဘိခံဘိမ့ၢ်ဖဲဒၣ်ဃၢၤတဲတဲ ဘၣ်ညါကမၤ, မ့ၢ်ဘၣ်ညါကမၤန့ၣ်ကဲ, ဘၣ်တဘိန့ၣ် ဘၣ်တဘိန့ၣ်, ညါဒ်လဲၣ်ခုပၢ်, အိၣ်လီၤလီၢ်တီၤလီၤ, ဘၣ်ညါဂီၤမဲာ် ညါကမၤ, ထုးဒီးပျးဝါဒီးပတၢ်တၢ်ဖိလီၤတ့ၢ်လီၤ, မ့ၢ်, နီၢ်ကၠီလဲၤလီၤဒီးတၢ်ဒီးလံ, တၢ်ဆိၣ်ဂ့ၤယဲလီၤဒီပုၢ်ဝဲၢ်, ဟဲလီၤတၢ်မၤတဂီၤဘၣ်ထါတသီယဲဘၣ်, မ့ၢ်ဒီးခုပၢ်, ဘၣ်ဆိၣ်ဂ့ၤဆိၣ်ဝါဂ့ၤမး, ဟဲတဲကၠီဘံၤညါ, အဝဲပၢဖျဲတၢ်တဂၤဒဲးလီၤ, အမ့ၢ်အီၤ, တဲတၢ်ဖးတန့ၣ်ဒီး ကညီစဲးဝဲပၢ, ယလဲၤပှ့ၤအီထံထံအီၤ, တဲသးမၤအီၣ်ရ့အသးတန့ၢ်အီၣ်စ့နီတဘးနီတဘျီတဲ, န့ၣ်လီၤ န့ၣ်လီၤ န့ၣ်လီၤ, မၤယီယီ အီၣ်ဘၣ်လီၤနီၤ, မၤယီယီလီၤ, မ့ၢ် ညါဘိဒုးတဲ ဝဲပမၤ, ဖျါလံ ညါဂီၤမဲခုပၢ်, ညါဂီၤမဲ ညါဂီၤမဲ, ဒီပုၢ်ဒီဝဲၢ်, ယဆိကမိၣ်သးတုၤလံဧါဒီး ကထုးဒီးကွၢ်လၢတၢ်ခီၣ်ထံးဒီးတၢ်တီလိၤဟီမးနီၤ, ဒီပုၢ်ဝဲၢ် နီၤ, ဒီပုၢ်ဒီဝဲၢ် ညါဂီၤမဲ, ထူၣ်ဖျဲးနီၤ ခုခုပၢ်ဧၢ, ဟဲကွၢ်ပဒီပုၢ်ဝဲၢ်ဒီး, အံၤ, မ့ၢ်, လၢခီၣ်ထံးမးဘၣ်ဘိဘိလံ ဘၣ်ဒံးက့ဝဲလဲၣ်, ဘၣ်ဒံးက့ဘၣ်ခုပၢ်, ဘၣ်လီၤအကိာ်ပူၤန့ၣ်, ထုးအီၣ်ကယီကယီလီၤ, ထုးအီၣ်လၢတဂ့ၤဒီး မ့ၢ် ပအီၣ်ဘၣ်တဘိလံနီၤ ဒီပုၢ်ဝဲၢ်နီၤ, ညၣ်ဂီၤမဲတဝံၤ, ညၣ်ဂီၤမဲန့ၣ် သနာ်က့နမ့ၢ်အဘိန့ၣ် အပျဲတဲ, နချီထီၣ်, ပဲကွဲးအံၤဘျီချီထီၣ်ဒီဘိန့ၣ်, ဝဲကဘျံးလီၤချီဒီဘိလီၤ, ကွၢ်န့ၢ်ထဲအညၣ်န့ၣ်, နကွၢ်န့ၢ်ထဲအညၣ်ဘျီဒီး အကဲန့ၣ်, မိၢ်ဂံၢ်သံသိန့ၣ် နလဲၤဘဲလီၤ, လဲၤဘဲလီၤဘျီ နထုးလီၤဘျီ နကျဲလီၤဃုကွၢ်, ဒီးပသၢဂီၤန့ၣ် လိၣ်တဲလၢၤဘၣ်, ဝံၣ်ဖးန့ၣ်, မ့ၢ်, အန့ၣ်မ့ၢ်အဘိန့ၣ်မး, ဝံၣ်ဃ့လၢဟးလဲၣ်, ကကနထုးတလီၤဖုဒံးဘၣ် ကဲခီၣ်ပှဲၤထီၣ်ကီးဒံးဘၣ်နီၤ, မ့ၢ်, မ့ၢ်လီၤဖုကဲကီးန့ၣ်, မၤထုးကယီကယီလဲၣ် ဘၢဘၢလဲၣ်ဃုဘၣ်, ဘၢဘၢလီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ကထုးလီၤဖုဒီးတပျၢ်ဖိနီၤ, မ့ၢ်, လီၤဒုးပဖီထီၣ်ဘၣ်တကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးလီၤဖုဒီးလံနီၤ, မ့ၢ်, ပထံၣ်အီၣ်ညၣ်ခံဘိလံ ဒီပုၢ်ဝဲၢ်, ဘၣ်တဘိ, ညၣ်ဂီၤမဲခံဘိနီၤ, ခံဘိ, မ့ၢ်, ခံဘိနီၤ ဒီပုၢ်ဝဲၢ် ညၣ်ဂီၤမဲနီၤ ဆိကမိၣ်တၢ်ခီၣ်ထံးဒုးအိၣ်, စ့ယိၣ်တဘိ, စ့ယိၣ်တဘိန့ၣ် ဘၣ်လဲၣ်, ဟဲဘၣ်လၢပှၤသိးကၢ်, ဃံလဲၣ်လဲၣ်, ဖးဒိၣ်တဘိ စ့ယိၣ်ဘိ, ဖးဒိၣ်န့ၣ် နကၢ်ဟီၣ်ဝံၣ်ကၢ်နၤလဲၣ်, ညၣ်ဆၢမး, မ့ၢ်, တၢ်ညၣ်အိၣ်ဒီးအါလၢဃံ, မ့ၢ် ဘၣ်ခံဘိသၢဘိ, မ့ၢ်ဘၣ်န့ၣ်ပှၤယဲၢ်ဘိကဲန့ၣ်, ဘၣ်လဲၣ်, ကမ့ၢ်ပအီၣ်တၢ်ဆူၣ်ယဲၢ်ဒီး, ယဲၢ်ဘိန့ၣ် အီၣ်နၤကၠီ, မ့ၢ်, အီၣ်နၤကၠီသ့, အီၣ်နၤကၠီ, မ့ၢ်, မ်အပှဲၤဒၣ်မး ညၣ်ပိာ်ပျ့ၤနီၤ တၢ်ပှဲၤဒၣ်ကျဲ, နမၤအီၣ်တၢ်ဆူၣ်ဘၢဘၢနလုၢ်အီၣ်ကဲယဲၢ်နီၤ, ယဲဒၣ်ယမၤအီၣ်တၢ်ဆူၣ်သ့ၣ်တဘၣ်လုၢ်မၤလုၢ်လီၤ, ပလုၢ်လၢသးထံၣ်သးသီလီၤ, မၤလုၢ်ဘၣ်က့ၤ မၤလုၢ်ဘၣ်က့ၤ, လုၢ်လၢသးဒ်သိးသီလီၤ. မူကီးဆ့ကၤခိၣ်ဖီၣ်န့ၣ်လီၤဘျၢထံ, ဘၣ်ဒီးညါကဘၣ်အိၣ်ဖဲန့ၣ် ဘိဆိသးန့ၣ်ထုးတၢ်ဟီအဝဲ, ဘၣ်ဟူးအီၤမ့ၢ်ဘၣ်, ဘၣ်ဟူးဘိဘိဘိမ့ၢ်ထဲ, န့ၣ်န့ၣ်န့ၣ်, ညါဂီၤမဲာ်, ညါလိမ့ၢ်ဘၣ်, ယွဲထူၣ်အီၤ, ညါဂီၤမဲာ် ညါကမၤဖိ ဟဲဒၣ်ဖုဖုတညါမူကီးဘၣ်ဒီးလီၤဘျၢဖးဒိၣ်, ခီလီၤဘျၢလၢကပ့ၤလါန့ၣ်, ကပ့ၤယီၤယကဒီးမ့ၢ်န့ၣ်ဃုဘၣ်, တဖုကီးဘၣ်နီၤမ့ၢ်န့ၣ်, ပှၤယိၤဝဲဒၣ် ပြဲးလီၤမး, ပှၤယိၤထံ, န့ၣ်တၢ်ဘိန့ၣ်န့ၣ်, ယပှဲၤထံလံဒီး, ယိၤဒီးဃုဘၣ်, အကတီၤထီၣ်ဆူချ့, ဘၣ်တီၤဒီးကဘုးန့ၢ်ပှၤယၤ, လီၤန့ၣ်ဒီး ဘုးဘၣ်သရၣ်တၢ်ယီၤလီၤ တၢ်ကပ့ၤလီၤဘျၢလီၤခီယီၤလီၤန့ၣ်လီၤ, ဟီၣ်ကီးဘၣ်တကိး ဒီပုၢ်ဒီဝဲၢ်, ကန့ၢ်အီၣ်ဘၣ်ညၣ်ပှဲၤဘိလဲၣ်နီၤ, ဘၣ်တအါဘၣ်, ဘၣ်တအါဘၣ်, မ့ၢ်ဘၣ်သးန့ၢ်အီၣ်ညၣ်အဘိစ့ၢ်ကီးဘၣ်ဟဲမ့ၢ်ဂီၤ မံဆူၣ်ထလၢယဲဒုး, ဘၣ်နစၢ်ဘၣ်ကွၢ်ဟီ, ဘၣ်ကွၢ်, ဒီးတခွ့ကၢ်လံဒီး, ခွ့ကၢ်ဘၣ်, ဘၣ်, ကၢ်လံ, ကၢ်လီၤ, တပကလီၤတဲလၢထံကျါဒီး, ယဆိကမိၣ်သးခွ့လၢကၢ်ချၢလံတမ့ၢ်ဧါ, တၢ်တခွ့ဒီး အဝဲကွၢ်ဒီးတၢ်ဃဲဃဲမ့ၢ်ဖီထီၣ်ဒီးတဘၣ်ခၢးဘၣ်လီၤကတုၤကရီညါ, အဝဲကွၢ်ဒီးတၢ်ဃဲဃဲ, တၢ်ဘိတဖးဒိၣ်ဘိဒီး, လီၤကီပျံၤဒီးဘၣ် ညါလူကျါတခွ့တၢ်နီၤ, ဘၣ်ကျီဝဲဘၣ်, အကွၢ်ကိးဝီဒဲး ပတကျီဝဲနီတဝီယဲဒီး ညါလူပူၤ, အဝဲဘျၢလီၤသးလၢကပ့ၤလၢ်, လၢကၢ်ချၢနီၤ, လၢကၢ်ချၢ, တၢ်လၢကၠၢ်ချၢလီၤဒီး ညါဒုးလီၤ, ညါဒုးလီၤဃီဘၣ်. လၢကၠၢ်ချၢဒုး အဝဲဝါတဒူၣ်တၢ်, မ့ၢ်ကျးဆှါတၢ်ဒုး, ဆှါဖးန့ၣ်ဒီး, တၢ်မၤလိပျ့လံ. မၤကၠၢ်ချၢကိးဘိ, လူၤလၢဆှါဖးန့ၣ်, မုၢ်ကီၢ်မ့ၢ်တကွၢ်ဘၣ်န့ၣ် ဘၣ်သ့ၣ်သ့ၣ်နထုးအီၤဒီး ဘၢက့ၤ, ဘၢ, အဝဲကွၢ်ဒီးဃဲး, ကွၢ်ဒီးပြၢဘျီက့ၤတၢ်ချၢလၢ ဒီးအဝဲန့ၣ်ကၢ်တဘၣ်ဒီးဘၣ်, ဘၣ်ကွၢ်လီၤ, လီၤခီယီၤလီၤလဲၤလဲၤတၢ်, ပာ်လီၤသၢဘိမး, ထံၣ်ညါစ့ယိၣ်ဘိညါဂီၤမ့ၢ်ခံဘိဒီး, ကွၢ်ဘၣ်တကိးဒီးပှဲၤ တမ့ၢ်ဘၣ်ပှဲၤဘိလဲၣ်နီၤ, ညါဂီၤမ့ၢ်, ညါလူဒုးပတန့ၢ်ဘၣ်, စံၣ်လၢ, တၢ်တနံၤညါညါလူစံၣ်လၢ မ့ၢ်ကီးယလဲၤယီၤဘၣ်ပှၤချၢလၢ ဘၣ်ယၤတၢ်ခၢၣ်သးဘိဘၣ်ယဲဘၣ်, စံၣ်ထီၣ်ပှၤချၢဝဲတကိးတၢ်, ကွၢ်ဒံး ဘၣ်ပှဲၤဘိလဲၣ်နီၤ, လၢခါန့ၣ်ဘၣ်ပှဲၤဝဲ တၢ်ခါန့ၣ် ယလဲၤမၤထူၣ်ဖျဲးတဘၣ်ယၤဘိလံဒီး ဖီဖီဖီဝဲတပူၤ, နီၤ, ညါညါဂီၤမ့ၢ်ခံဘိနီၤ ဒီပုၢ်ဝဲၢ်, ညါဂီၤမ့ၢ်ခံဘိ မ့ၢ်လၢကွၢ်ဝံၤဒီးပၢလၢသုးမဲာ်ကျိၤတနံၤ, စ့ယိၣ်ဘိပၢန့ၣ်, ညါစ့ယိၣ်ဘိ ညါဂီၤမ့ၢ်ခံဘိ ညါကမၤတဘိ, ညါဂီၤမ့ၢ်ယလီၤဒီးဘဲ, ညါဂီၤမ့ၢ်ကွၢ်ဂ့ၤမ့ၢ်ခုဘၣ်, ခံဘိလီၤန့ၣ်, ခံဘိ, န့ၣ်, ညါပှဲၤသးကၠီဝဲန့ၣ် ညါဘိခံဘိဒီး, နယဲၢ်ဘိကါ, အကါဘၣ်, ကွၢ်ဘၣ်တကိးလၢခိခိၣ်နီၤ ကွၢ်ဘၣ်ကွၢ်န့ၣ် ဘၣ်အါဘိဘၣ်ဒီပုၢ်ဝဲၢ်န့ၣ်, ဘၣ်တဂၤ, ဘၣ်ညါလူညါကိၢ်ဘၣ်ဒီးဝဲ ညါလူလၢဘၣ်ဘျုးဘိတဲဝဲ, ဘၣ်ဘၣ်, ညါကိၢ်န့ၣ်မ့ၢ်ဘၣ်န့ၣ် ဘၣ်ကွၢ်ဂ့ၤက့ၤဒီး, ညါကမၤတဘိ, ခံဘိ, နီၤ, သၢဘိ လွံၢ်ဘိ ယဲၢ်ဘိ, ဃုဘိ နွံဘိ ဃိးဘိ ခွံဘိ ဘၣ်ဒီးခဲလၢာ်ခဲဆ့, ခွံဘိ ခွံဘိ, ဘၣ်ဒီး, ခွံဘိနီၤ 10 ဘၣ်ဒီး, 10, ဘၣ်ဘိ 10, ဘိပှဲၤသးကၠီနီၤ, ဘိပှဲၤသးကၠီ, ကၠီန့ၣ်ဝဲ 10 ဒီးတဘိညါ, ကဲဘျးလီၤလၢဃဲကွံာ်ဟီဒီပုၢ်ဝဲၢ်နီၤ, ဒီပုၢ်ဝဲၢ်ဘျးလီၤလံနီၤ ပညါန့ၣ်, ကွၢ်ပျီကွၢ်မုၢ်မုၢ်နီၢ်နီၢ် အိၣ်ပှဲၤဘိလဲၣ်နီၤ, ကၠီတၢ်မုၢ်ကိးဘိ 10 ဘိနီၤ, ယတၢ်ဘၣ်တဘိ ခံဘိ, ညါဂီၤမ့ၢ်ဒီးဝဲ, ခံဘိ ပကနၢ်ဃုတသ့ၣ်ယိၣ်လီၤ, သ့ၣ်ယိၣ်သ့ၣ်ညါလီၤ, သၢဘိနီၤ ဃုမ့ၢ်နီၤ, သၢဘိ, လွံၢ်ဘိနီၤ ဒီပုၢ်ဝဲၢ်နီၤ လွံၢ်ဘိ, လွံၢ်ဘိတၢ်တဘိအံၤနီၤ, ယဲၢ်ဘိ, ဃုဘိ, နွံဘိ, ဃိးဘိ, ခွံဘိ, 10, 11 ဘိ, 12 ဘိညါ, အါဒ်မ့ၢ်တၢ်, 12 ဘိညါဒီးနီၤ, 12 ဘိညါဒီပုၢ်ဝဲၢ်နီၤ, တံၢ်ကျါဒီးဃုဘၣ်, တံၢ်ကျါမ့ၢ်နီၤ, အါဒ်နီၢ်ကီၢ်လဲၣ်, မ့ၢ်ဒီး, မ့ၢ်မၤတယုၢ်ဘၣ် မ့ၢ်ယုၢ်ကန့ၢ်ဒီးညါလူဖးဒိၣ်ဝဲသ့ၣ်, ညါလူစံၣ်ဖျဲးလၢဒီးဝဲ ညါလူဝဲဘိအံၤလဲၤယီၢ်လီၤဘၣ်ကတံၢ်ပူၤ ဆိကမိၣ်သးကပြၢၢ်ဒီး ဝဲလဲၣ်ဒီးက့ၤ ယီၢ်ဒီးက့ၤ ဝဲပြၢၢ်လဲၤဝဲဒီးက့ၤ, ကဲ ဒီပုၢ်ဝဲၢ်ဃဲဆိညါထံနီၤ, ကဲ ဒီပုၢ်ဝဲၢ်နီၤ ပဃဲပညါဝံၤလံနီၤ, ညါဒီး တဘိနီၤ ခံဘိ, ခံဘိ, သၢဘိ, လွံၢ်ဘိ, ယဲၢ်ဘိ, ဃုဘိ, နွံဘိ, ဃိးဘိ, ခွံဘိ, 10, ဒီပုၢ်ဝဲၢ် 13 ဘိညါနီၤ, အါနမ့ၢ်ကၠီတၢ်နီၤ, ကၠီတၢ်မုၢ်ကီၢ် 11 ဘိနီၤ, 13 ဘိဒီး ဘိခိၣ်တကံလိၤဃီဘၣ်ဒီး ဒီပုၢ်ဝဲၢ်, အိၣ်ဝဲဘၣ်ဒီး, ပကလဲၤလီၤတဝီဒီးနီၤ ဃုမ့ၢ်နီၤ, လီၤဒီးတဝီနီၤ ဒီပုၢ်ဝဲၢ်နီၤ, လၢပကဝီၤတ့ၢ်လၢဃီးသွါ, ပကလီၤဒီးတဝီ, ကဲ ကလဲၤကၢ်လီၤဆိဒ်နီၤ, လၢဒ်ပထုးဒီးဘၣ်တကိးနီၤ. ကဲ ဒီပုၢ်ဒီဝဲၢ်နီၤ ပကပျၢ်လီၤဒီးခံဝီတဝီလီၤနီၤ. မ့ၢ် လီၤခံဝီတဝီ. သ့ၣ်ဃၢၤတခါပျၢ်နီၢ်ဆါဘၣ်. ပယွဲဒံးအါသ့ၣ် လၢဘ့ကဟဲက့ၤထီၣ်သွံၣ် ဝီတ့ၢ်ဖဲတၢ်လီၢ်အံၤနီၤ. ကဘၣ်ဘၣ်ကွၢ်န့ၣ်လဲၣ်တီၤဒီးတိၢ်နီၣ်ဃာ်နီၤ. အဘၣ်ကွၢ်န့ၣ် အဘၣ်ကွၢ်န့ၣ် ယပျၢ်လီၤတၢ်ဝီဘၣ်ဃုာ် ဒီးယမ့ၢ်ဟဲက့ၤတုၤမး ဘၣ်ကွၢ်တၢ်လီၢ်န့ၣ် ယဆိကမိၣ်န့ၣ် အဘၣ်ကွၢ်န့ၣ် သ့ၣ်လဲၤမၤထူၣ်ဖျဲးညီလီၤမးတၢ်လီၢ်. အဝဲဘၣ်ကွၢ်လီၤ ယမ့ၢ်လဲၤကၠီကဖီလီၤဘျီထူၣ်ဖျဲးမးမး. မ့ၢ်ဒီးကဲမ့ၢ်လၢအဘၣ်ကွၢ်နးနးကဲဘၣ်. ဆိကမိၣ်န့ၣ်ကဲကးပ့ၤဝဲန့ၣ် လၢလီၤလၢကမၤခိၣ်နီၤ ဒီပုၢ်ဒီဝဲၢ်ခဲခါ. လၢကမၤခိၣ် လၢကတွံၢ်လီၤစီၤဖဲလီၢ်လီၢ်မး လၢကဟဲထီၣ်တွံၢ်ကဒါက့ၤဟီတၢ်ဝီညါ. မ့ၢ် ဆိကမိၣ်ကန့ၣ်မးနီၤ. မ့ၢ် မ့ၢ်ဘၣ်တီၤဒီးအိၣ်ဝဲဘိဘိက့ယၤ. ဘၣ်တီၤန့ၣ် ဘိခံဘိဒီပုၢ်ဒီဝဲၢ်. မ့ၢ် ကဲ ကပျၢ်လီၤဆိဒ်နီၤ ဒီပုၢ်ဝဲၢ်. မ့ၢ် ဘၣ်လၢတၢ်ခါန့ၣ် ဟးတဲအသီၣ်ဒီး အထံၣ်အမိၢ်ဘျီပျၢ်ဖိဒီးထးတီၤလီၤဘၣ်ဒီး. မ့ၢ် ကဲ ဒီပုၢ်ဒီဝဲၢ်နီၤ ယကၠီဒီးယဒိၣ်လီၤစၢ်ခံဝီတဝီနီၤ. ဘိ 20 အိၣ်ညီကါကၠီနီၤ. ညါဂီၤမဲဒီပုၢ်ဝဲၢ် ညါလူ ညါလူကျါနယူၤဖီၣ်ဧါကၠီ. မ့ၢ်ယူၤဖီၣ်ဒုးကိညါနီၤ ယူၤဖီၣ်ဘၣ်ဘုးဘၣ်. ဒီပုၢ်ဒီဝဲၢ် ကွၢ်ဂ့ၤမးအံၤ ညါကမၤနီၤ တ့ကျးနီၤကၠီနီၤ. တ့ကျး ပကဃဲလီၤ ဒီပုၢ်ဒီဝဲၢ်ဧၢ ဃဲလံ. ဘိ 20 ကံဘၣ်နီၤကၠီနီၤ ဒီပုၢ်ဝဲၢ်. နနတၢ်တဝီညါအံၤ ဘၣ်အါစဲးနီၤကၠီနီၤ. ဘၣ်အါထီၣ်စဲး ခံဝီတဝီဘၣ်အါမ့ၢ်န့ၢ်တတဝီ ကၠီဒၣ် ဒီပုၢ်ဝဲၢ် ထံဆးလီၤအံၤ ကၠီန့ၢ်အီၤဒီးညၣ်ကိၣ်တဘိနီၤကၠီနီၤ. နဘီနၢၤလံကၠီ ညၣ်ကိၣ်တဘိဒီပုၢ်ဝဲၢ် လီၤတံၢ်ကျးလီၤအံၤ. မၤတဂ့ၤ ဆဲးဃုဖၢနီၢ်ခုပၢ်လဲၣ် အနမၤတဘီလံ လဲၤအနမၤတဘီလဲၤဘၣ်တဘီသ့ၣ် အဘၣ်ကီၢ်ကစုဝဲလီၤ. တၢ်ဘၣ်ခံဝီလီၤ တိၢ်နီၣ်ဝဲဘၣ်. လၢမိၢ်န့ၣ်ယဖီၣ်န့ၣ်ဆဲးစုလီၢ်လီၤလဲၣ်. မ့ၢ်ဒီးဒိၣ် အစုအၢမးပှၤကျါနီၤ လီၤတံၢ်ကျး ထံဆးလီၤဒီပုၢ်ဝဲၢ် ကၠီဒီး ဒိၣ်ဃုအီၣ်ညါ ဖုခုပၢ်ဒုးလၢန့ၣ်န့ၣ်နီၤ အစၢ်ဘံဘူပၠး ခုခုပၢ် နစၢ်ဘံဘူဒံးဧါ. အလိၣ်လၢနစုအီၤဘၣ်ဟီ မ့ၢ်ကဲပဃဲပတဃၣ်တကၠီဘၣ်ဟီ ဘၣ်ဒီး ယဆိကမိၣ် ခုပၢ် ပျၢ်လီၤဝဲဘံဘူဘံကၤနီၤ ဒီပုၢ်ဝဲၢ် လၢခုခုပၢ်မ့ၢ်တွံၢ်ထီၣ် ဟဲက့ၤတွံၢ်ထီၣ် ကမၤကဒိးဟံၣ်ကွၢ်ဒီး ဒီပုၢ်ဒီဝဲၢ်ထံၣ်ဒီးနီၤ. ကဲ ဒီပုၢ်ဒီဝဲၢ်နီၤ ဟဲဒဲက့ၤဝီၤထီၣ်တုၤလံနီၤ. မ့ၢ် ဖီလံ ဒီပုၢ်ဝဲၢ် ခံဝီတဝီနီၤ ခံဝီတဝီဒုး ပန့ၢ်အီၤညၣ် ဂီၤမဲဂီၤဒိၣ်တဘိဒီးဝဲ ညၣ်ဂီၤမဲဂီၤဒိၣ် ခံဝီတဝီနီၤ တၢ်တဘိ မ့ၢ်ခံဝီလီၤ ဒီပုၢ်ဒီဝဲၢ် ခိးကွၢ်ဘၣ်တကိးနီၤ ကန့ၢ်အီၤဘၣ်ညါ ပဘိလဲၣ်နီၤကဘၣ်နီၤ ဟီဒုးန့ၢ်အီၤတဘိလံ ဒီပုၢ်ဒီဝဲၢ် မ့ၢ် လီၤတံၢ်ကျးလဲၣ် မ့ၢ် မ့ၢ် ဒီးယဖုတၢ်ဒိးအံၤ လီၤဘဲလၢ ဘီဘီလီၤဒီးဝဲ အိၣ်တၢ်ခိၣ်ကျါလီၤဘဲ မုၢ်ဃၢထံဒီးဘီကပလုာ်ကၢနီၤ ဝံၤဝံၤဒီးဝဲ ကဲဒီပုၢ်ဒီဝဲၢ် ပကထုးအီၣ်ဆိဒ်နီၤ ခိးကွၢ်ဘၣ်တကိးဒီးခဲကိးဒီး ဘၣ်ဘၣ်လၢ 13 ဘိဘၣ်ဒီး တၢ်ကဲ တၢ်တပာ်မုာ်ဘၣ်ထုးဒၣ်တၢ် သ့ၣ်ဒံးအါကလၢ သ့ၣ်ဒံးမကြိးမခရး နီၢ်မံခံ ဘၣ်လဲၣ်ကီၤ မ့ၢ်ဘၣ်ဟိးစုဧါ ညၣ်လူၤ အဘျၢလီၤသးကပ့ၤလၢ်လီၤ ဘၣ်ဒီးဘျၢလီၤသးန့ၣ် ခိးကွၢ်ဘၣ်တကိးလၢထုးအီၣ်မ့ၢ်ဘူးကတၢၢ်မးနီၤ ဒီပုၢ်ဒီဝဲၢ် လီၤဖုဒီး ဒီပုၢ်ဝဲၢ်နီၤ ယညါဒုး ကဒုး ဒဲးသ့ၣ်သးလံနီၤ မ့ၢ် ညၣ်လၢဘိလီၤ မ့ၢ် ညၣ်ဂီၤမ့ၢ်မ့ၢ်ဃုဘၣ် မၤဒီးညၣ်ဂီၤမ့ၢ်တဘိဒီးလံ ဒီပုၢ်ဝဲၢ် ခံဝီတဝီဒီး န့ၢ်အီၣ်ညၣ်ဂီၤမ့ၢ် ညၣ်ဂီၤမ့ၢ်ဒုးအီၣ်ဘၣ်ဒီးအံၣ်ခၣ်ဒီးလံကါဒီး ခုခုပၢ် နီၤ မ့ၢ် သၢဘိလွံၢ်ဘိယဲၢ်ဘိ မ့ၢ် အီနတဲချီတိၢ်အီၣ်ဝံၤနီၤ, အီ ကဒဲးလိာ်သးလံဒီပုၢ်ဝဲၢ် ခါခါ, နီၢ်ခုပၢ်ဒီး, ခုပၢ်နကဲနီၢ်လီၤဖးထီဘျီဒုး နဟဲက့ၤထီၣ်ဒ်န့ၣ်လီၤမ့ၢ်ဧါ. လိၣ်ဘၣ်, ဘၣ်တီၢ်န့ၣ်ကန့ၢ်ဘၣ်ပှၤညၣ်ဘိဘိဒံးခုပၢ်, မ့ၢ်န့ၢ်ဘၣ်သ့ၣ်တၢ်တဘိညါ မ့ၢ်န့ၢ်ညၣ်ဂီၤမဲခံဘိသ့ၣ်ကဲလံ, တၢ်တဘိအဂီၢ်ဒိၣ်က့ဒီး, မ့ၢ်, လီၤတံၢ်ကျါလံ, မ့ၢ်, ဟဲဃုအီၣ်ဃးအီၣ်တဂီၢ်ယဘၣ်ဒီး, မ့ၢ် ညၣ်ကမၣ် ညၣ်ကမၣ်, ညၣ်ကမၣ်မးဝဲ, မူခိၣ်သ့ၣ်ယဲလီၤ, ယဒိတချုးဒီးဖဲမူခိၣ်ဘိ, တၢ်ယကဖီၣ်န့ၢ်နတၢ်ဒီး ထီၣ်ဒီး ဆိကမိၣ်လၢညါလူၤနကွၢ်လၢနီၢ်ဃု, ဆိကမိၣ်လၢညါလူၤ ညၣ်ဂုၢ်ဒီး, ညၣ်ထံ, ဖီၣ်ညၣ်ဘၣ်ဘၣ်နီၤဘိလီၤခိၣ်, လၢညါကီၢ်ခိၣ်လၢဖဲဘိမးနီၤ, ညၣ်ကမၣ်ဒီးဘိ, ညၣ်ကမၣ်, ခံဘိ, ညၣ်ဂီၤမဲတဘိ, လၢဝဲဘိညၣ်, ညၣ်ဂီၤမဲမိၢ်ပှၢ်, ညၣ်ကမၣ်, မ့ၢ်အီၤ, အဂီၢ်ဒိၣ်, အိၣ်, ညၣ်ကမၣ်မိၢ်ကီၢ်ဘိဒီး, မ့ၢ်ဖီၣ်ဆိနီၤ, မ့ၢ် ဖီၣ်ကွၢ်ဖီၣ်ကွၢ်နီၤ. အိၣ်, ဝါ, ကွၢ်ဂ့ၤမးဒီးခုဘၣ်. ညၣ်လူၤတဘၣ်နီၤဘိ. OK, OK, မ့ၢ်ညၣ်လူၤဘၣ်. ညၣ်ကမၤဖိလီၤ. ကွၢ်ဘၣ်တကိးဒီးလၢ ခံဘိတဘိနီၤတဝဲ. ညၣ်ဒ် ညၣ်ကမၤ ခံဘိတဘိဒ်န့ၣ်အီၣ်ဒီးလံနီၤ, ခံဝီတဝီနီၤကဘၣ်နီၤ. ခံဝီတဝီန့ၣ်အီၣ်ဒီးလံဒီးဝဲ. န့ၣ်အီၣ်လံ. ညၣ်ကမၤဒီးညၣ်ဂီၤမဲန့ၣ်လီၤတံၢ်ကျါလံဒီပုၢ်ဒီဝဲၢ်, ခုခုပာ်လဲၤဖီၣ်ဝဲ, ဝံၣ်ဝံၣ်လီၤ, ဝံၣ်ဝံၣ်ဆၢဆၢ. မ့ၢ် ဖျါလီၤလံ ဒီပုၢ်ဝဲၢ်, ပညၣ်ဖျါလီၤလံနီၤ, ခံဝီတဝီ ကွၢ်ဘၣ်တကိး. ပန့ၢ်အီၣ်ပာ်ညၣ်ဂီၤမဲတဘိလံ ခံဝီတဝီ. ဝါ, လီၤတံၢ်ကျါဒီးခုခုပာ်, အံၤအံၤ ဒီပုၢ်ဒီဝဲၢ်, ညၣ်ကမၤဖးဒိၣ်နီၤ, အံၤ ခုပာ် ခီဆံအီၣ်ဝံၣ်တံၢ်ဝဲအံၤဒုး, နီၤ, ဝံၣ်လီၤတံၢ်ကျါ, အံၤ, အံၤ, နအံၣ်အခိၣ်သၣ်အကအံၣ်နၤနီၤ ခုပာ်ဧၢ, ဝဲအံၣ်သံဝဲ ပအံၣ်အီၤဒီးအံၣ်ပှၤကလဲၣ်ညါ, မ့ၢ်ဒၣ်သ့ၣ်, ဖးဒိၣ်နီၤ, ဂီၤဒိပျံၤ, တၢ်ညိမူကီးဘိန့ၣ်ယဟီ, မ့ၢ်ဧါ, တၢ်ညိဘိဆ့က့ ကွၢ်ဘၣ်တကိးလၢခံဝီတဝီနီၤ ဒီပုၢ်ဝဲၢ် လီၤတံၢ်ကျါလံ, န့ၢ်အီၣ်ညၣ်ကမၤဖးဒိၣ်တဘိနီၤ, မ့ၢ် တၢ်ဘိဒၣ်ဖီၣ်ဘၣ်, ဖီၣ်ဘၣ်လၢနီၢ်ဆံး, တၢ်လိၣ်တၢ်တၢ်သ့ၣ်တဃာ် ဆီၣ်ဆးခီထံးဘူၣ်ဘၣ်, သ့ၣ်တရ့လဲၤလဲၤလဲၤ, သ့ၣ်တရ့လဲၤလဲၤ, ဃာ်အံၤ သ့ၣ်တရ့ဒီးဒိၣ်နီၢ်မံၤခံ ဒီးအတၢ်ကျါအံၤဘျီအဘုးတၢ်ဘုးပၠး, ဘၣ်တၢ်ဘုး, ဘၣ်တၢ်ဘုးတၢ်, တၢ်ခါန့ၣ်ဒီး မ့ၢ်ယူၤတဘျီ, တၢ်စဲးဘုးတၢ်ဆူၣ်ဆူၣ်ခါ မ့ၢ်ယူၤထုးထီၣ်ဝံၤတဘျီ, ခီတုၤလၢတၢ်မ့ၢ်ကိၢ်ထီၣ်, ယူၤတတုၤနီတစဲးဘၣ်. ကွၢ်မုၢ်ကွၢ်လိလၢမၤတၢ်ဖီၣ်, တဘျီ, ဖဲတၢ်တီၢ်န့ၣ်, ကွၢ်ကိးဘျီဒဲးလီၤ, မုၢ်ကွၢ်ဘျါဖဲယံၤ, ကွၢ်ကိးထံဒဲးလဲၣ် ကွၢ်ကိးဘျီလဲၣ်. နွံဘိဒုးတစံၣ်ဘၣ်နီၤ, စံၣ်ဘၣ်ဃုဘၣ်. ဖီဒီးပျဲဝဲဒံး, ဘၣ်ဝဲပူၤလဲၣ်နီၤ, ဘၣ်ဒီးညၣ်လူၤဖးဒိၣ်ပူၤ, သ့ခဲလၢာ်လီၤ. မ့ၢ်ဒီး, သ့, တၢ်လၢတၢ်ဆူၣ်မဲာ်လဲၤလဲၤ, တၢ်ဆူၣ်မဲာ်ဖးန့ၢ်လီၤဒီပုၢ်ဝဲၢ်. ထုးထီၣ်လံခံဝီတဝီ, ပျံၤညၣ်ကိၢ်ဝဲ, ညၣ်ဂီၤမဲပၢၢ်လံ, ညၣ်ဂီၤမဲ ညၣ်ဂီၤမဲဒီးဝဲ, ညၣ်, ညၣ်ဟဲထီၣ်လံ, ဝါ, ဘၣ်ဘျုးဘိက့မုၢ်နီၤ, ညၣ်ဂီၤမဲညၣ်ကမါဒီးဝဲ, လီၤတံၢ်ကျါ ခံဝီတဝီ, ထံဆး, ညၣ်ကိၢ် ညၣ်ကိၢ်နီၢ်ဃုပၢ်မၤဘူးတဂ့ၤ, ညၣ်ကိၢ်ဘိဒ်ယပျံၤ, ဝါ, ခံဝီတဝီကွၢ်ဂ့ၤမး, ဃုပၢ်ဧၢ, နီၢ်, ဘၣ်ဘျုးဘိက့ဒၣ်, ညၣ်ကိၢ်န့ၣ် အမ့ၢ်ဘၣ်ကၢ်ဘၣ်သ့, ညၣ်ဂီၤမဲဘိဘိဖးဒိၣ်က့, ဃုပၢ်ဧၢ, ဝဲဒုးဝံၣ်ဝံၣ်ဆၢဆၢ, ညၣ်ဂီၤမဲဘၣ်ဘိ, ပျံၤဘၣ်, ဖးဒိၣ်နီၤ, ဃဲပညါ, ကွၢ်ကွၢ်ဒ်, အိၣ်ဒီးညၣ်ကမါဖးဒိၣ်ဘိ, ဖးန့ၢ်နီၤ, တၢ်ဘိဒ်, ညၣ်ကမါနီၤဝဲ, ညၣ်ကမါ ညၣ်ဂီၤမဲ, အံၤ အဂီၤဒိၣ်ခံဘိဒီးဃုပၢ်, ဒိၣ်ခံဘိ, နီၢ်, နီၢ်ဒိၣ်ယဲၢ်ဒီးဘိ, ဖးန့ၢ်နီၤ တၢ်ခံဘိဒုးချီဆံထံဆးလီၤ, ဝံၣ်ဝံၣ်ဘဲဘဲဆၢဆၢလီၤဘဲဒုး, ဆၢတဘိဂၤဝဲ, အဝံၣ်ဒီးလံ, ကဲ, အပူၤဒီးဝဲ, ကဲပညါဃီနီၤ တဘိ, ကဲဘၣ်, လီၤက့ၤတ့အီၤလီၤနီၤ, နဲသုသုမၤကိၢ်လူၤသး, ကိၢ်လူၤထါ, နၢ်ခုမိၢ်တီၢ်ပျိၢ် တီၢ်ဘၣ်, လၢအီၣ်တဘိ, ကဲ ဒီပုၢ်ဒီဝဲၢ်, ပက့ၤဒိဟံၣ်ကွၢ်ဒီး ဒီပုၢ်ဒီဝဲၢ်လၢဘိဘိတထံၣ်ဒီးနီၤ က့ၤဃဲဘၣ်တကိးညၣ်, ကဲ ဒီပုၢ်ဒီဝဲၢ်နီၤ ကွၢ်လံနီၤ, ညၣ်ကမါဖးဒိၣ်နီၤ, ညၣ်ကမါဘိတပျံၤဒီး, ဒိပျံၤ, အံၤအခိၣ်သၣ်ဃံတဘိ တပျံၤန့ၢ်သိးဘၣ်ဒီးညၣ်ခံဘိ, အန့ၢ်သိးသိး, ဆံးဘၣ်ဒီပုၢ်ဝဲၢ်နီၤ, ဖးန့ၢ်နီၤ, ပှၤကျါဒ်ပှၤမိၢ်ပှၢ်နီၤ, တၢ်ဘိမိၢ်ပှၢ် အညိဘိန့ၣ်သ့ဘူးန့ၣ်က့ဟီ, ဆံးက့ ဒီပုၢ်ဝဲၢ်တၢ်တဝီညါဒီး ဘၣ်ပှဲၤဘိလဲၣ်နီၤ ဃုမိၢ်နီၤ, တဘိဒီးလံ ခံဘိဒီးလံ, သၢဘိ, လွံၢ်ဘိ ယဲၢ်ဘိ ဃုဘိ နွံဘိ, ဃိးဘိ ခွံဘိ 11 ဘိ, 12 ဘိ, 13 ဘိ, 14 ဘိ, 15 ဘိ, 16 ဘိ ဘၣ်ဒီး 16 ဘိနီၤ, ကးဘၣ်ဃုဘၣ် 16 ဘိ, ဘၣ်ခိးကွၢ်လၢပဃဲဝံၤမး ဒီပုၢ်ဝဲၢ်, အါထီၣ်ကဒါမ့ၢ်ကဲနီၤ, မ့ၢ်, အါထီၣ်, မ့ၢ်တလီၤဘၣ်ဒီးစိကၠီ, စိ စိ, ခံဝီတဝီ, မ့ၢ်ညၣ်ဂီၤဒိၣ်နီၤ အံၤဒီပုၢ်ဝဲၢ်, တၢ်တဘိဒုး ဝံၣ်ဝံၣ်ဆၢဆၢဘဲဘဲလီၤနီၤ ဒီပုၢ်ဝဲၢ်, ဂ့ၤမးဒီပုၢ်ဝဲၢ်, လၢတဘိဒီးတထံၣ်ဘၣ်, လၢတဘိ, န့ၣ်သိးနီၢ်ကမီၤ, ပှၤကျါ အရူဘၣ်တၢ်ဆါမး, ရူဘၣ်တၢ်ဆါယၤ, ကဲဒီပုၢ်ဝဲၢ်, ပဃဲလီၤခါခါဒုး, မ့ၢ်, ဃဲမ့ၢ်ဝံၤမး ပကဝါဘၣ်တကိးနီၤ, န့ၣ်ဘၣ်ပှဲၤဘိလဲၣ်နီၤ ခံဝီတဝီ, သးခုက့ၤမး န့ၣ်ညၣ်ဒိၣ်ယၤအံၤဒုး, ဘၣ်ဆိၣ်ဂ့ၤဆိၣ်ဝါက့ၤမး ဒီပုၢ်ဝဲၢ်, မ့ၢ်, တနံၤဒီးတနံၤန့ၣ် လီၤတံၢ်ကျါလီၤ, တံၢ်ကျါန့ၣ် ညၣ်ဖးဒိၣ်ခံဘိသးခုမး, မ့ၢ်သးခုမး, ကဲဒီပုၢ်ဒီဝဲၢ်နီၤ ခါခါဒုး ပဃဲညၣ်ဝံၤလၢာ်လံနီၤ, မ့ၢ်, အဝဲညၣ်ဒုးပန့ၢ်ပှဲၤပှဲၤလီၤ ဒီပုၢ်ဝဲၢ်နီၤ, ကွၢ်လံဒီပုၢ်ဝဲၢ်, တၢ်ခံဘိဒီး, တၢ်ခံဘိဒီးကွၢ်ဂ့ၤမး ဒီပုၢ်ဝဲၢ် ဖးန့ၢ်လီၤတၢ်ခံဘိ, န့ၢ်သိးလီၤသး, တၢ်ဘိဆံးစဲး, ဆံးစဲးဖိ, ဆံးစဲးဖိနီၤ အံၤအဃိသတးခံဘိဒိၣ်စဲး, ပျံၤဘၣ်ဒီပုၢ်ဝဲၢ် တၢ်ခံဘိဒုးနချီဆံးအီၤဝံၤဝံၤလီၤဝဲ, မ့မ့ၢ်တသးတၢ်ကျါနချီဆံးအီၤဝံၤလံမး ကဲတၢ်ခံဘိဘၣ်လီၤ နချီဆံးလၢတၢ်ခံဘိကဲ, မ့ၢ်, ဒီပုၢ်ဝဲၢ် ညၣ်ဂီၤမဲဘၣ်ပှဲၤဘိလဲၣ် တၢ်ဝီညါ ညၣ်ဂီၤမဲဘၣ်အါနမ့ၢ်မကီးစဲးဘၣ်ဒီး, မုၢ်ဂီၤဝီပှဲၤဘိလဲၣ် ခုမိၢ်သၢဘိမးလွံၢ်ဘိလဲၣ်, သၢဘိ, သၢဘိ, တၢ်ဂီၤညါယဲၢ်ဘိညါနီၤ, ယဲၢ်ဘိဃုဘိဒီးလ့ၣ်တဘိနီၤ ဒီပုၢ်ဝဲၢ်, တၢ်တဘိဒီးလၢဖဲ ယလဲၤဃဲထူၣ်ဖျဲးတၢ်န့ၣ်မး, ယဃဲထူၣ်ဖျဲးတၢ်ဘၣ်ကွၢ်ခါန့ၣ်ဘျီ ယန့ၢ်တၢ်တဂီၤညါအဂီၢ်နီၤ, ဃုဘိနီၤ, တၢ်လၢညါကမါ ဖဲညါတဘျုးဘိမးနီၤ ပုၢ်ဝဲၢ်, ပှဲၤဘိလဲၣ်နီၤ ဃုဘိအါမးကိးဘိနီၤ, အါကဲးကါဒီးဃုဘၣ် တဘိခံဘိသၢဘိလွံၢ်ဘိယဲၢ်ဘိဃုဘိနွံဘိဃိးဘိခွံဘိ 10, 11 ဘိ 12, 13, 14, 15, 16, 17 နီၤ ဒီပုၢ်ဝဲၢ်နီၤ, 17 ဘိ မုၢ်ကီၢ်ဝဲ 13 ဘိနီၤ, လၢမုၢ်ကီၢ်တဝီလၢတၢ်လိၣ်နီၤ ဒီပုၢ်ဝဲၢ်နီၤ, 13 ဘိညါနီၤ ဃုဘိနီၤ, မုၢ်ကီၢ်ဝီဘၣ်ညါဂီၤမဲဆံး, မ့ၢ်အညါဂီၤမဲဆံး, တသၢဝီန့ၣ် ဒီပုၢ်ဝဲၢ်, ညါဂီၤမဲဆံး ညါကမါအီၤ 10 နီၤ, မ့ၢ် ဖးဒုးဖးအါဒံးကဲနီၤ မ့ၢ်မ့ၢ်, ခဲလၢာ်ခဲဆ့ 20 နီၤ ဃုဘိ, မ့ၢ်, 13 ဘိဒီး 17 ဘိ 20, ပန့ၢ်အညါဘိ 20, 30 ဃုဘၣ်, မ့ၢ်, 30 အီၤ, မ့ၢ်, 13 ဘိဒီး 17 ဘိဒီး 20 သ့ဘၣ်, အဘိ 30 ဒီး 20 ကဲဒီး 30, ကဲဒီပုၢ်ဒီဝဲၢ်ဒီး ဝဲဒ့ယါဒုးအါဘၣ်နီၤ, ပှၤဂ့ၤမးဒီး ပှၤဂ့ၤမးဒီးဒိၣ်ညါကဲနီၤ ဃုဘိနီၤ က့ၤက့ၤတဲဘၣ်တကိးလီၤနီၤ, လၢဝဲတနံၤညါ ပကတဲဘၣ်တကိးလၢဟံၣ်ခီၣ်ထံးလီၤနီၤ, မ့ၢ်တဲလၢနီၣ်ဝဲသ့ အကဲဘၣ်လဲၤကၠီထံယံၤမး ကၠီဒ့ဆါကၠီဟးအါယၤဝဲနီၤ, အကဲတနံၤညါ ပကက့ၤတဲဘၣ်တကိးလၢဟံၣ်ဆိနီၤ, လၢခံလၢလၢ်ဘျီ ပကတဲဘၣ်တကိးလၢနီၣ်ပူၤနီၤ, ကဲ ဒီပုၢ်ဝဲၢ်ပတတဲအါဘၣ်နီၤ, ကက့ၤဒီးတိလိာ်သးလၢဟံၣ်အီၤ, က့ၤတဲဃၢဝါဆှံနီၤ, ကဲ ဒီပုၢ်ဒီဝဲၢ်နီၤ ခါဒံးဟဲက့ၤဒီးတုၤလၢဟံၣ်လံနီၤ ကလူလီၤဟ့ၣ်ကွၢ်ဒီပုၢ်ဝဲၢ်ညၣ်တပျၢ်နီၤ, မ့ၢ်, ညၣ်ဖိနီၤ ဒီပုၢ်ဝဲၢ်, ဂ့ၤမး, အါညါမ့ၢ်နီၤ ဃုဘိနီၤ, 3 ကံလိဒုးဘျဲၣ်ဘၣ်ဒီး ဒီပုၢ်ဝဲၢ်, ဘိ 30 ဒုး 3 ကံလိကံဘၣ် ဒီပုၢ်ဝဲၢ်, မ့ၢ် 3 ကံလိဒုးတကံဘၣ်, တၢ်နကွၢ်ကွၢ် တၢ်ခံဘိနီၤ, ညၣ်ဖိ, တၢ်ဖးန့ၢ်ခံဘိ ဒီပုၢ်ဝဲၢ်, ဖးန့ၢ်, ဂ့ၤက့ၤမး, တၢ်ဘိအံၣ်ခိၣ်တၢ်ဃံ, လဲၤဘိတအံၣ်ခိၣ်တၢ်ဃံဘၣ်, အသံဒံးဘၣ်နီၤ ဒီပုၢ်ဝဲၢ်, အံၤညၣ်ကမါအသံဒံးဘၣ်ဒီးဒိၣ်ဒံး ဒီပုၢ်ဝဲၢ်နီၤ, တနံၤညါဒုး ပဆိကမိၣ်ဒုး, ကွၢ်ဂ့ၤမး, ပူညါညၣ်ဂီၤမဲဒုးတဘျုးဘိနီၤ ဒီပုၢ်ဝဲၢ်, မ့ၢ်ညၣ်ဂီၤမဲခွံဘိနီၤ ဃုဘၣ်, ညၣ်ဂီၤမဲခွံဘိညါနီၤ, မ့ၢ်, ညၣ်ဂီၤမဲနီၤ ခံဘိတဝီပန့ၢ်ဃုဘိ, ညၣ်ဂီၤမဲ, ညၣ်သးခုမးနီၤ ဃုဘိနီၤ, သးခုက့ၤမး, ဘၣ်ဆိၣ်ဆိၣ်ဝါက့ၤမး, တနံၤဒီးတနံၤဂီၢ်န့ၣ်, တနံၤဒီးတနံၤဂီၢ်နီၤ ဖးန့ၢ်လီၤနီၤ, ညၣ်ဂီၤမဲ ကဲ ဒီပုၢ်ဒီဝဲၢ်နီၤ ပညါဒုးပန့ၢ်ဒၣ်တၢ်ကါအံၤနီၤ, ပသ့ဃၢပၢ်ဝံၤလံမး, ဒီးဘၣ်ပဲအံၣ်ခူအံၣ်ခါနီၤ, ပကပဲအံၣ်ခူအံၣ်ခါဘျီဒီး ပတဲအီၤဘၣ်တကိးနီၤ, အံၤနီၤ ဒီပုၢ်ဝဲၢ်တၢ်တခါဒုး ဆိကမိၣ်ပကချီဆံၣ်အီၤနီၤ တၢ်ဖးဒိၣ်ခံဘိ, ဖးဒိၣ်ခံဘိဒီးပကချီဆံၣ်အီၤ, မ့မ့ၢ်လၢညၣ်ကိၢ်တဘိအံၤ, ဒီးညၣ်ဂီၤမဲနီၢ်ဒိၣ်တဘိနီၤ, ညၣ်ဂီၤမဲနီၢ်ဒိၣ်တဘိဒီး ညၣ်ကမါဂီၢ်မၤထီၣ်ခံဘိ, ပကဖီအီၣ်မး, ကဖီလွံၢ်ဘိကဲ, ဖီလၢဟဲဟဲလီၤဒီပုၢ်ဝဲၢ်, ပန့ၢ်အါန့ၣ်, ဘၣ်ဃုဘၣ်, ဘၣ်နီၤ, မ့ၢ်ဘၣ်, ဘျီဒီးပကဖီအီၣ်နီၢ်လွံၢ်ဘိဒီး မိၢ်ဂ့ၤသၣ်ဟဲဟဲနီၤ ဒီပုၢ်ဝဲၢ်နီၤ, တၢ်ခံဘိပကချီဆံၣ်အီၤနီၤ, မ့မ့ၢ်လၢ ညၣ်ဂီၤမဲလီၤန့ၣ်, လၢကၠီလီၤ ပကဝ့ၤမိၢ်ဂ့ၤတိဒီပုၢ်ဝဲၢ်, ညၣ်ဂီၤမဲဒုးတပူၤညါကဲနီၤ, ဝ့ၤမိၢ်ဂ့ၤတိ, ပကဝ့ၤမိၢ်ဂ့ၤတိတခါ, ခဲလၢာ်ခဲဆ့ဒုးကအိၣ် 2 ကံလိတခါဒုး, ဘၣ်ဒီး, အကဲပကဝ့ၤမိၢ်ဂ့ၤတိမးဒီပုၢ်ဝဲၢ်နီၤ, ဆိကမိၣ်ဒီး ယကချီထီၣ်မး ယကချီဘျီ မိၢ်ဂ့ၤသၣ်ဟီဒီး ယမၤမိၢ်ဂ့ၤသံသိးလၢကဝဲၤဟီဒီး ပသၢဂီၤပသၢဝါလၢကဆူဘျဲးဘျီ, လၢခါပကကွၢ်န့ၢ်ထဲညါဘျီ ပကကျဲၤလီၤယၤန့ၣ်လီၤ, ဝ့ၢ်ဝ့ၢ်လီၤယၤဘျဲၣ်, ကဲ ဒီပုၢ်ဝဲၢ်ပတတဲအါလၢၤဘၣ် ကပၢဆိအံၣ်ခူအံၣ်ခါနီၤ, ပၢအံၣ်ခူအံၣ်ခါဝံၤမးလီၤ ပတဲအီၤဘၣ်တကိးနီၤ, ကဲ ဒီပုၢ်ဒီဝဲၢ်နီၤ ခါဒုးပသ့ကဝါဆံၣ်ပညၣ်ဖိဝံၤလံ ဒီပုၢ်ဝဲၢ်နီၤ, ညၣ်ဂီၤမဲနီၤ ဒီပုၢ်ဝဲၢ်, ညၣ်ဂီၤမဲလီၤဒီးလၢကၠီလီၤနီၤ ပကချီထီၣ်နီၤ, ညၣ်ဂီၤမဲဃိးဘိ, ညၣ်ဂီၤမဲဃိးဘိနီၤ, ညၣ်ဂီၤမဲန့ၣ် ပကဖီတဘိမး ဒီပုၢ်ဝဲၢ်, ခဲလၢာ်ခဲဆ့ခွံဘိမး, ပကချီထီၣ်န့ၣ်ဃိးဘိနီၤ, ဘျီကဲ မ့မ့ၢ်လၢညၣ်ကမါဖးဒိၣ်ခံဘိအံၤဒီး ပကချီဆံၣ်အီၤနီၤ ပကတိၢ်မယၤမး, မ့မ့ၢ်လၢအကဲ ညၣ်ဂီၤမဲတဘိဒီး ညၣ်ကိၢ်ဒီးညၣ်လၢတလိၣ်မး, ပကဖီအီၤနီၤ ပဖီဒီးမိၢ်ဂ့ၤသၣ်ဟဲဟဲနီၤ ဃုမးနီၤ, ဒီးမ့မ့ၢ်လၢညၣ်ကမါဖးဒိၣ်ခံဘိဒီး ပကဒီၣ်လီၤလီၤနီၤ ဒီပုၢ်ဝဲၢ်နီၤ, အဝဲပကတိၢ်မယၤအီၤမး, နီၤ ဃုမးနီၤ, ဝံၤဝံၤလီၤယၤဘျဲၣ်တဲ, ပှၤခုခုမိၢ်သ့ဃၢၤန့ၣ်ယၤညၣ်ဝံၤလံနီၤ ထံဆးဝဲ, ဒီၣ်ကွံာ်ရူလိာ်မ့ၢ်ပှၤတဂၤ, အီၣ်ဃုာ်ဒီးရူဝံၤလီၤနီၤ ဃုမးနီၤ, အီၣ်ဃုာ်ဘၣ်သဲကွံာ်သဲဒီးနီၤ, နီၢ်ခုမိၢ် နီၢ်ခုမိၢ် နီၢ်ခုမိၢ်ဖးခု, အမိၢ်ခုဃိန့ၣ် ယကိးန့ၢ်က့ၤ အဖိကဲဟဲက့ၤနီၢ်ခုနီၤ ဃုမိၢ်နီၤ, ကိးခုထီၣ်ယဖိခွါ, နကိးခုထီၣ်နဖိခွါ, မ့ၢ်အပၢ်ခုဧါ မ့ၢ်က ပၢ်ခုဒီး ဃုအီၣ်ဃုအါတၢ်န့ၣ်မုာ်မး တၢ်မ့ၢ်တၢ်ယမၤခွဲးလီၤဟံၣ်ပူၤန့ၣ် ခွဲးလီၤန့ၢ်အနီၢ်ခီၣ်ဘၣ်, နီၢ်ခီၣ်ဘၣ်ဝဲန့ၣ် လီၤတံၢ်ကျးမ့ၢ်ဖိခွါဒုး, နီၢ်ခုမိၢ်နီၤ, လီၤတံၢ်ကျးလီၤမ့ၢ်ဧါ, မ့ၢ်လီၤတံၢ်ကျး ခွဲးလီၤဟံၣ်ပူၤခါဒုး, မုၢ်နီၢ်ဘျီဘၣ်ဝဲန့ၣ် ခါဒုး ဒွးဝဲဒၣ်တခွဲးလီၤဘၣ် သ့ၣ်မါမ့ၢ်အိၣ်ဖဲကိးမးခွဲးလီၤလီၤမ့ၢ်ဧါ, မ့ၢ်လံ, မ့ၢ်န့ၢ်အမါလၢတၢ်မုာ်အခွဲးဆူၣ်ဆူၣ်ဂၤဒုး ဝံတၢ်နီၤ, လိၣ်ဘၣ်နီၤ, တၢ်အဲၣ်တၢ်ကွံလီၤမ့ၢ်ဧါ, တၢ်အဲၣ်တၢ်ကွံ, ပညၣ်ဖိဒုးအိၣ်တစဲးဖိယဲနီၤ ဒီပုၢ်ဝဲၢ်နီၤ, ဆၢကတီၢ်ခါဒုး ပထံချီကလါဟီလံနီၤ, ပထံချီကလါဒီး ပဖၢလီၤဆိတၢ်နမူနသးနီၤ, ဆိတၢ်နမူနသးလီၤ ဒီပုၢ်ဝဲၢ်နီၤ, ညါဖိဒီးပကပာ်လီၤဆိဖဲနီၤ ဃုမနီၤ, ပကသွဲလီၤဆိတၢ်န့ၣ်မ့ၢ်နီၤ သးကဲ ခိၣ်သၣ်ဃံလီၤလီၤသွဲလီၤခံကဲဝဲလဲၣ်, အိၣ်ဒၣ်ဝဲ, ဝံၤလံ, ဝံၤဒၣ်ဝဲနီၤ, ဝံၤဒၣ်ဟီ, သးပှၢ်သံခံလၢာ်ဒီးနီၤ, သးပှၢ်လံဒီး အိၣ်တၢ်လၢကလဲၤသ့ပဟံၣ်ကျါလီၤ, ယဆိကမိၣ်မ့ၢ်ကန့ၣ်, ဘူးကလွဲၤဒၣ်ဝဲ ဘၣ်တၢ်တဘျီညါ, လွဲၤဒံးက့ဝဲလဲၣ်နီၤ, လွဲၤဒံးက့ဝဲလဲၣ်နလဲၤဒီး, လွဲၤဝဲကၠီတအဲၣ်ဒံးဒီး, က့ဆှ့တံၢ်နီၤ ဒီပုၢ်ဝဲၢ်ကမၤဒီးက့ဆှ့တံၢ် အဲၣ်ဒီးဆွံမိၢ်ထီၣ်ကူခီညါ, တဲပြဲဟးထီၣ်ဒုဒုသ့ၣ်ညါ, နီၢ်ဃုမိၢ်နီၤ, တၢ်တီၤညါ, တဲပြဲအိၣ်ဆူၣ်မးဒီးဝဲ, က့ဆှ့တံၢ်နီၤဒီးဝဲ, ဝံၣ်ဝံၣ်ဆၢဆၢဒီးဝဲဝဲ, နီၢ်ခုမိၢ်ဒီးအီၣ်က့ဆှ့တံၢ်ဝံၣ်မး, ခုမိၢ်ခုပၢ်ဒီးအီၣ်က့ဆှ့တံၢ်ဝံၣ်ခံဂၤလဲၣ်, အီၣ်ဝံၣ်အဃုဘၣ်နၢမူမး လၢဖိမုၣ်နီၢ်န့ၣ် အီၣ်ဝံၣ်ယဲ, အတၢ်ဘီၣ်န့ၣ်, အီၣ်ဝဲဝံၣ်ဒီး, မ့ၢ်အကၠီန့ၣ် အီၣ်တၢ်တဝံၣ်ကြီကြီဘၣ်, အကၠီန့ၣ်, အကၠီန့ၣ် အီၣ်တၢ်တဝံၣ်ကြီကြီဘၣ် အီၣ်ဝံၣ်ထိးညၣ်, ထိးညၣ်မၤမၢ်ဆီဒံး, ပကမၤလီၤဒီး နီၢ်ပပိာ်စဲးနီၤ ဒီပုၢ်ဝဲၢ်နီၤ, နီၢ်ပပိာ်ဒုး, ဟဲက့ၤကၠီလၢဒဲခိၣ်ဒုးဘၣ်ဒီးလၢာ်ထီၣ်လံက့နၤဧၢ, နီၢ်ခုမိၢ်နီၤ, လၢာ်ထီၣ်လံနီၤ, ခုမိၢ်ခုပၢ်အီၣ်တပှၢ်လၢာ်ယဲလီၤနီၤ ဟ့, က့ဆှ့တံၢ်နီၢ်ပပိာ်, ကမၤလီၤဒီးပသၢဂီၤပသၢဝါနီၤ, ဝံၣ်ဝံၣ်ဒီးလံ ဒီပုၢ်ဝဲၢ်တနံၤ လီၤ ပကမၤလီၤဒီးဖးဆံဂ့ၢ်နီၤ ခုမိၢ်နီၤ, မ့ၢ်, ကဲနီၤ, ကဲ, အလါလီၤဘၣ်ဖၢလီၤတၢ်လီၢ်ခံမး, ပကမၤလီၤဒီးပသၢသါလီၤ ဒီပုၢ်ဝဲၢ်နီၤ, ပှၤနၢမူဒၣ်လံ, ခုမိၢ်, နၢမူဖးန့ၣ်ဒီး ယလီၤဘဲလဲၣ်, ပှၤနၢမူဒီးခရံာ်တိၢ်ယၤမုၢ်နီၢ်လံဒီး ဒီပုၢ်ဝဲၢ်ကဲ ခရံာ်တိၢ်ယၤခါ နၢမူတသီပပၢ်တညါလံဒီး OK နီၤ ခုမိၢ်နီၤ, လၢသၢဝါနီၤ, သၢဝါတစဲးဖိနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်ကိးဒံကိးဂၤ အိၣ်ယုာ်ဝံၣ်ဝံၣ်လီၤ အံၤတနံၤညါ, ဝံၣ်ဖးန့ၣ်လီၤ, ဝံၣ်ဝံၣ်လီၤ ဒီပုၢ်ဝဲၢ်, အီၣ်ဘၣ်တကိးဒီးနီၤ ကမၤလၢမုၢ်ဂံၢ်သံသိဖျၢၣ်ခံဖျၢၣ်နီၤ, ပသၢဝါဘၣ်မၤမ့ၢ်အါကဲကဲနီၤ, OK လီၤယၤ ပျဲတဲ, မ့ၢ်, ခုမိၢ် ခုမိၢ်, အီၣ်ဘၣ်ဒီးတၢ်ဝံၣ်ဒီးလံတနံၤညါသးခုမးနီၤ, ဘၣ်တီၢ်နီၤ ခုမိၢ်နီၤ, ဘၣ်တီၢ်, မ့ၢ်ဘၣ်, ဒီပုၢ်ဝဲၢ်နီၤ ပကမၤလီၤဒီးမုၢ်ဂံၢ်သံသိဖျၢၣ်ခံဖျၢၣ်နီၤ ခုမိၢ်နီၤ, မ့ၢ်, မုၢ်ဂံၢ်ဘၢၣ်နီၤ, မုၢ်ဂံၢ်ဘၢၣ် ပမၤလီၤမုၢ်ဂံၢ်ဘၢၣ်ဟဲဆံၣ်စဲး, မ့ၢ် ယဟဲမၤစဲးမးနီၤ, ကမၤအီၣ်ဒ်သိးယိၤမၤဝဲဟ့ၣ်, ဝဲဒၣ်ယိၤမၤဝဲဒၣ်, နမူထီၣ်လံ ဒီပုၢ်ဒီဝဲၢ်ဧၢ, နပာ်ထံစဲးနီၤ ဒီပုၢ်ဝဲၢ်နီၤ, နမ့ၢ်ဘၣ်လၢဖၢအံသၣ်ဘၣ်, ညၣ်အုၣ်စဲး မၤလၢညၣ်အုၣ်အီၤကဘၣ်, လၢဖၢအံသၣ်ဘၣ်, မၤကနၤမး တၢ်ဖီၣ်ဆၢစဲးနီၤ, OK ဘၣ်, ဒီးဒိၣ်ဒုးစဲးဖိ တဲဒၣ်လီၤလၢယိၤတနံၤ, တနံၤညါပကကဲထီၣ်လၢ ယိၤတဂၤမး, ယိၤအံသၣ်ဘၣ်ကဘၣ်, ယိၤအံသၣ် ယိၤအံဃာ်သ့ၣ်ညါဘၣ်, မ့ၢ်မူန့ၣ်ဆၢ, အတလိၣ်ညၣ်လၢမုၢ်, မ့ၢ်, ဝံၣ်ဖးန့ၣ်လံ, န့ၣ်အီၣ်ကၢအံၤလီၤယၤ, အီၣ်ကၢန့ၣ်ဝဲလဲၣ်, မၤတညၣ်ကဲ, မၤလီၤညၣ်လံဒီးဝဲနီၤ, ဝံၣ်ဝံၣ်လီၤအံၤ, မၤလီၤညၣ်, ပာ်တီၢ်နီၢ်ကုာ်ခံကုာ်, ဘၣ်လီၤ, ပဖီက့ၤ, အီၣ်ကၢန့ၣ်ဟီ, ပှဲၤန့ၣ်ဘၣ်ကၢ်န့ၣ်, ဘၣ်, ခိၣ်ဒၣ်ခံခံဖျၢၣ်မၤလီၤဃုဖဲလီၤ, မ့ၢ် ယဒီပုၢ်ဒီဝဲၢ် ပညၣ်ပတၢ်တ့ဒီးသၢကုာ်နီၤ ပကဖီဃုာ်လၢတကပၤ, လၢတကပၤ လၢတကပၤ, ထံဖျိအီၣ်ဒီးယၤ, ကိးဝဲယၤကပၤ, ကိးယဲၢ်ဘၣ်လၢတၢ်အဲၣ်တၢ်ကွံ, ဖးန့ၣ်လီၤအံၤ အကဲတၢ်အီၣ်ဃုာ်ထံဒီးပတမၤဒီးကယီဘၣ်နီၤ ဒီပုၢ်ဝဲၢ်နီၤ, မ့ၢ်, လိၣ်မၤကယီဘၣ်, လိၣ်ဘၣ်, တၢ်ဖိမံနီၤ အဝဲလီၤစၢၤဒီးခဲဒီး ပကဆူလီၤလၢမုၢ်ဂံၢ်ဃ့နီၤ, မ့ၢ်, ပကဆူလီၤမုၢ်ဂံၢ်ဃ့လၢပကဖီတၢ်သူထံဃီ, ဘၣ်ဒီးလီၤဆိလၢညၣ်ဖိကါဒီး, ဘၣ်ဒီးဆိညၣ်ဖိ, အဲၣ်မၤမ့ၢ်တတဲမၤတနီၤဘၣ်ဘၣ် ခိၣ်နူာ်တမၤတၢ်ကိးထံက့ဘၣ်ဒီပုၢ်ဝဲၢ်, ဒီးသးပှၢ်ထီၣ်ဘျီကၢအံၤလီၤနီၤ ခိၣ်မ မ့ၢ်, မ့ၢ်လံ, တၢ်သးပှၢ်ထီၣ်ဘျီန့ၣ် ဝဲတဲဝဲသးပှၢ်တဲယၤန့ၣ် တၢ်သးပှၢ်ထီၣ်ဘျီယီလီၤဘၣ်ကမျၢ်နီၤ, မ့ၢ်ဒီးကဘၣ် ကဲမနုၤလီၤန့ၣ် ကမျၢ်, ဒီးကဲပှၤသးပှၢ်လီၤ ကဲကဆီဧါ, ကဆီန့ၣ်, ကဲသးကဆီန့ၣ် သးပှၢ်လီၤ, ကမျၢ်လဲၤဒၣ်မဲာ်ညါဘျီ ကမျၢ်လီၤပဲဘျီ ယီဘၣ်ကမျၢ်မး, မ့ၢ်လၢပကညီသးပှၢ်လီၤဒီးလီၤလီၤက့ၤဝဲအံၤန့ၣ်, ယအိၣ်မူကဲဘၣ်ယဲ, ယဲဒၣ်ယအိၣ်မူကဲယဲဘၣ်ဃုမး, ဝဲဒၣ်ပအိၣ်မူဘၣ်ဘၣ်ဃုမး, မီမီန့ၣ်ဘျီ ခးမးဘူးကလွဲၢ်ဘူးကလွဲၢ်ဘျုးခီၣ်လံဒီး, လွဲၢ်ခီၣ်ဒီးလွဲၢ်သးတူယဲၢ်ဘၣ် သၢလၢပကဝံၤဟီၣ်ပထၢၣ်, မ့ၢ်, လွဲၢ်တဂ့ၤကဘၣ်, တၢ်လၢဘီဘိထၢဃာ်န့ၣ် ပှၤပဲဝံတကျးဒၣ်လၢကျဲဃၢၤနၤသ့ၣ် ပှၤလဲၤထၢထီၣ်ဘၣ်ဝံထီၣ်လီၤ ဒီပုၢ်ဝဲၢ်. တၢ်ဘျီညါ. မ့ၢ်. နီၢ်ဃုမိၢ်နီၤ. မ့ၢ်လံ. ဒီပုၢ်ဝဲၢ် ဘၣ်တကပၢၤဖိက့လီၤ လဲၤလိၤဒီး. ဒီပုၢ်ဝဲၢ် ဖီအီၣ်ဒီးဘၣ်ညါတသူ, သူတကပၢၤဒုးဝံၣ်ဝံၣ်က့လီၤဝဲ. မ့ၢ်. ဝံၣ်ဝံၣ်လီၤယၤဘျဲၣ်တဲ. မ့မ့ၢ်လၢမူဂ့ၢ်သံသိလဲၤလိၤဒီး ပကတ့မူဂ့ၢ်သိမး ပကချီထီၣ်ပညၣ်ဖိက့ၤကီး. နၢၤနၢၤလီၤယၤဘျဲၣ်တဲ. ညၣ်ဖိတနံၤညါ. ဒီပုၢ်ဝဲၢ် မူဂ့ၢ်သးကသူခါဒီး ပကမၤလၢနၢၤနၢၤယဲလီၤနီၤ. နၢၤနၢၤဝံၣ်ဝံၣ် ဒီပုၢ်ဝဲၢ်. ဝံၣ်ဟဲဟဲ. ယပာ်န့ၢ်ဆိနညၣ်ထံနီၤ. မ့ၢ်. ဒီပုၢ်ဝဲၢ် တၢ်တလိၣ်ပတမၤဘၣ်နီၤ. မ့ၢ်. အံၤတၢ်တလိၣ်ပတမၤဘၣ် ဒီပုၢ်ဝဲၢ် အိၣ်တကံလိာ်ဘၣ်ဒီး. တၢ်မ့ၢ်တသွါယဲဘၣ်နီၤ. သွါဘၣ်. ထံဘျဲၣ်လၢဆိမူဂ့ၢ်သးထံနီၤ မ့ၢ်. မ့ၢ်. ကဲ ဒီပုၢ်ဝဲၢ်နီၤ ပမူဂ့ၢ်သးဒ်ဘျဲၣ်လံနီၤ ဖဲညါဒ်. ဖဲညါဒ်မူဂ့ၢ်သးဘျဲၣ်ဒိၣ်ကဲးနီၤ. မ့ၢ်. ကဲဒီး ခါခါဒီး ပတၢ်သူထံဒီး ဘူးကမံအီၤလံနီၤ ဃုမိၢ်နီၤ. မ့ၢ်. ညၣ်ဖိချီဆံၣ်နီၤ ဒီပုၢ်ဝဲၢ်. တိၢ်မယၤအီၤ နကပာ်မၤအီၤဒၣ် နမူနဆၢ ဒီပုၢ်ဝဲၢ် တကီၢ်ညါ. ဟဲဒိၣ်တကဲးနီၤ. ဟဲဒိၣ်ဒၣ်ဝဲနီၤ. ဝံၣ်ဒီးလံ ဟဲဒိၣ်ဒၣ်ဝဲ လံ ဒီပုၢ်ဝဲၢ်. ကဲ ပကဖၢလီၤပသၢသၣ်ဃီနီၤ လၢပတၢ်သူထံကၠိမုၢ်ဒုကျါမး. မ့ၢ်. ပဝါလီၤဃုဒီး ပသၢဂီၤပျၢ်ဃီဃီလဲၣ်နီၤ. မၤဃုဂီၤကဘၣ်ဝံၣ်လံ. အဲၣ်ဒိးအီလံဒီးယဲ. ယလီၤဘဲလံကဲ တၢ်သူထံတပၢၤနၢမူဃီထံၣ်န့ၣ် ဒီပုၢ်ဝဲၢ် လီၤဘဲထံၣ်အဃီလီၤ. ဝံၣ်တပှၢ် ဝံၣ်မုၢ်ဝံၣ်နီၤ. မ့ၢ်. အီၣ်ဘၣ်တကိးနီၤ ဒီပုၢ်ဝဲၢ်ကိးဒံကိးဂၤ. မ့ၢ်. ဖါတံၢ်ဖိဒိၣ်ကၢ်လံၤဒိၣ်ဆံးပြံသွါကိးဂၤဒဲးနီၤ. မ့ၢ်. အီၣ်ဝံၣ်ဝံၣ်လီၤ. ဝံၣ်လီၤ. မ့ၢ်နီၢ်ဆံးဒုးအီၣ်ဒၣ်တဘူၣ်ဘၣ်မး မူဂ့ၢ်သးဟဲတကဲး. မ့ၢ်. OK ပမူဂ့ၢ်သးဒုးဘၣ်ဂီၢ်လံ ဒီပုၢ်ဝဲၢ်ဒုး မူဂ့ၢ်သးဒုးဟဲဟဲလီၤဝဲဒုး တနံၤညါဒုး. ပၢလီၤယသးတၢ်ဖီဆၢလံ. ဘၣ်ပၢလီၤဆိဝဲနီၤ. မ့ၢ်. OK နီၢ်ဘၣ်လၢနပူၤဒုးဂီၢ်ဒီး ယဆူဘျဲးလီၤတၢ်ဟ့ၣ်အတဘျဲးထီၣ်ထီၣ်ဘၣ်ဒ်. သရၣ်ဖီဆၢ နၢၤနၢၤလီၤနီၤ. နၢၤနၢၤလီၤ. မၤဒ်အီၤလၢဘၣ်ဂီၢ်ပြါလီၤနီၤ. ဘၣ်ဂီၢ်ပြါ. ယသးဘၣ်ဂီၢ်ပြါလီၤနီၤ. မ့ၢ်. OK ဘၣ်ဂီၢ်လံဝဲဒၣ်. OK ဒီပုၢ်ဝဲၢ် ပညၣ်ဖိဂီၢ်ဒီးဘၣ်ဂီၢ်လံနီၤ. ပတ့ကျါလံ. ပတၢ်သူထံဒုးကမံလီၤ. မံလၢအမါဃုမိၢ် မံလံဟါ. မံမံဒီးကၠီလီၤယၤ. ပတၢ်က့ၤမံလၢ ပှၤဘံၣ်အီၤနီၤ. စးဘံၣ်အီၤကဲနီၤ. တၢ်သူထံနၢမူနၢဆၢ. အညၣ်လီၤကလဲၤ မံခဲလီၤ ပှၤညီကျါ အကဲပကဖၢလီၤဒီးပနီၢ်က့ထံကဲး. မ့ၢ်. ဖၢလီၤဆိန့ၣ်မ့ၢ်ဧါ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးပတၢ်သူထံဒီးမံလံနီၤ ဃုမိၢ်နီၤ. မ့ၢ်. ပကဘ့ၣ်လီၤဒီးပနီၢ်က့ထံလီၤနီၤ. မ့ၢ်. ဝဲဒီးဝံၣ်ဖးန့ၣ် ဃုမိၢ်. ဒီပုၢ်ဝဲၢ် အီၣ်ဘၣ်တကိးကိးဂၤဒဲးနီၤ ယိဘူး ဝံၣ်ကတၢၢ်ဝဲတၢ်နံၤညါ တၢ်အိၣ်ဖှိၣ်ထံတကပၤဖးန့ၣ်လီၤနီၤ. မ့ၢ်. ညၣ်ဖိအဃိးထံတဝံၣ်ဝံၣ်ဆၢဆၢ ဆံးဆံးဟဲဟဲ ဒီပုၢ် ဒီပုၢ်ဝဲၢ် တဲလၢတဂ့ၤ ဝံၣ်တပှၢ်တၢၢ်လီၤဝဲ ဝံၣ်ဖးန့ၣ် သးပ့ၤနီၣ်ပကမၤလီၤကီၢ်ဆံၣ်သၣ်တိၢ်နီၤ ဃုမိၢ်နီၤ. မ့ၢ်ယၤဃုဘၣ် တိၢ်ကဲလဲၣ်နီၤ. မ့ၢ် သ့ၣ်ဃၢၤဝံၤလံ. သ့ၣ်ဃၢၤပၢ်လံ. သ့ၣ်ဃၢၤပၢ်ဝံၤလံဒီးတၢ်နၢမူနၢသးလၢ OK ပကမၤဒီးကီၢ်ဆံၣ်သၣ်တိၢ်နီၤ ဒီပုၢ်ဝဲၢ်နီၤ. ဘၣ်နီၤ ဃုမိၢ်နီၤ. မ့ၢ်. ဒီပုၢ်ဝဲၢ် ဝံၣ်တၢၢ် အီၣ်ဘၣ်တကိးကိးဂၤဒဲး ပကမၤလီၤတဖးဆံတစဲးဖံနီၤ. သးဒီးဖးဆံ ဖးဆံဒုးကွံာ်အီၤတခံးဒုးအီၣ်တူၢ်သၢဝီနီၤ ဒီပုၢ်ဝဲၢ်. မ့ၢ် ခံးနီၤတူၢ်သၢဝီညါ ဒီပုၢ်ဝဲၢ်. ပပၢလီၤတအါဘၢဘၢန့ၣ်က့ဘၣ်နီၤ. မ့ၢ်. ဒီပုၢ်ဝဲၢ်နီၤ ဝံၣ်တပှၢ် ဝံၣ်ဖးန့ၣ် အီၣ်ဘၣ်တကိးကိးဂၤဒဲး နီၤ ဃုမိၢ်နီၤ. မ့ၢ်. ဒီပုၢ်ဝဲၢ်ဒီးအဂၤဝံၣ်ဒိၣ်ဒိၣ်လီၤယၤ ဃုမိၢ်. ဝံၣ်ဒိၣ်ဒိၣ် ဝံၣ်ဘဲဘဲ ကၠီလီၤလီၤနီၤ. မ့ၢ် ကၠီလီၤဟီ ကီၢ်ဆံၣ်သၣ်ဘဲဖဲဘၣ်လီၤကါ. ဘၣ်. နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ညၣ်ဖိနီၤ ညၣ်ဖိကသူဝံၣ်မး လီၤကျၢၢ်နီၤ ဃုဘၣ်. လီၤကျၢၢ်ဘၣ်. OK လီၤယၤ. OK. ထံဆးဒီပုၢ်ဝဲၢ် ပကဒိဟီၣ်ဆိညၣ်ဂီၤမဲမးတၢ်သူထံလဲၣ်. ဒိဟီၣ်ဆိတၢ်သူထံကဲ ညၣ်ဂီၤမဲကဲ. တၢ်သူထံဆိမ့ၢ်ကဘျၢခီဆိဒ်နီၤ ဒီပုၢ်ဝဲၢ်နီၤ ဘျၢခီလီၤဒီးပကတ့ဟီၣ်လၢတၢ်သူထံနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ပကဒိထီၣ်ဆိလၢပညၣ်ဂီၤမဲနီၤ. ဆိကမိၣ်ပကဒိတၢ်သူထံဆိ ပကဒိဆိလၢညၣ်ဂီၤမဲ ဒီပုၢ်ဝဲၢ် ညၣ်ဂီၤမဲဃိးဘိညါနီၤ. မ့ၢ်. ညၣ်ဂီၤမဲဃိးဘိဒီး ခုမိၢ်နီၤ ဝံၣ်လီၤတ့ကျးလီၤယၤဖဲန့ၣ်. ဝံၣ်လီၤတ့ကျး. မၤတၢ်ခံတကဲးဖိနီၤ ဒီပုၢ်ဝဲၢ် အထံခံဘျၢၣ်နီၤ. အထံခံဘျၢၣ်န့ၣ် မ့ၢ်ပဟံးအီၤလၢကၠီဘၣ် ပဟံးအီၤဖဲန့ၣ်ဘၣ် ပဟံးအီၤတနီၤလီၤမး. ဒီပုၢ်ဝဲၢ်နကွၢ်လဲၣ် နနၢၤဝဲဒၣ် ညၣ်ဂီၤမဲနီၤ ချီစ့စ့လီၤ ဒီပုၢ်ဝဲၢ်နီၤ. မ့ၢ်. ပချီအီၤလီၤ ပချီမံအီၤဒီးပကမၤန့ၢ် အဝဲဒၣ်ကၠီဒုး ပကမၤန့ၢ်ထံအညၣ်လီၤ တနံၤညါ ပကမၤန့ၢ်ထံအညၣ်ဘျီဒုး ပကမၤဃုာ်ဒီးမိၢ်ဂ့ၢ်သၣ် မိၢ်ဂ့ၢ်သၣ်ဒီး ပကဝဲမံအီၤခဲကိးမး ခုမးနီၤ. ဖးကါ ပကဘျၢၣ်ခီဆိပတၢ်သူနီၤ, ပဘျၢၣ်ခီပတၢ်သူလီၤဒီး ပညၣ်ဖိမ့ၢ်ကလၤဟီၣ်ဘၣ်ဂီၢ်ဘျီဒီး ပကတ့ဟီၣ်က့ၤလၢပတၢ်သူထံလၢဝဲပၢၢ်နီၤ, တၢ်အိၣ်ဃိးထံဝံၤလံ ဒီပုၢ်ဝဲၢ်ဝံၤမးအံၤ, အီၣ်ဘၣ်တကိးကိးဂၤဒဲးနီၤ ဒီပုၢ်ဝဲၢ်, အထံဒုးအီၣ်ဃိးတယၢၤဘၣ်လၢယတၢ်ကွၢ်ဒုးနီၤ, ယၤနာ်က့သ့ၣ်ဆိကမိၣ်ကန့ၣ်က့လီၤ, လီၤ လံ, လၢယတၢ်ဆိကမိၣ်ဒုး, ညၣ်ဖိအီၣ်ဃိးထံ, ဝံၤဝံၤ, ဆံးဆံးဟဲဟဲ, ဒီပုၢ်ဝဲၢ်, ဆံးဆံးဟဲဟဲ ဒီပုၢ်ဝဲၢ်, ကွၢ်ပျီဘၣ်မး အီၣ်ဃိးမ့ၢ်တဘျဲဘၣ်ဟီလၢခံဘျီ ပကမၤအါထီၣ်ယၤ မ့ၢ်န့ၢ်ညၣ်ကမၤဖးဒိၣ်ဒီး, မ့ၢ်, န့ၢ်အီၤဒံးခုဘၣ်, ဘၣ်ခၢမ့ၢ်ဘၣ်တီန့ၣ်, န့ၢ်အီၤဒံးနီၤ ခုမးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခီနီကၠိဖိနီၤ ဒီပုၢ်ဝဲၢ်နီၤ, ခီတုၤလၢပညၣ်ဖိမံလီၤ ပကကၠီလီၤလီၤ ပကတ့ဟီၣ်က့ၤတၢ်သူထံအီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ အဝဲခါခါအံၤဒီး ပတၢ်သူထံဒုးမံလံနီၤ, မ့ၢ်, လၢပညၣ်ဖိ, ညၣ်ဖိချီ, မ့ၢ်ဘၣ် ဒီပုၢ်ဝဲၢ်, ကိးဒီးလံ အိၣ်ဆိဒၣ် ပကဝဲထီၣ်ဆိမိၢ်ဂ့ၢ်သၣ်တၢ်တၢ်နီၤ ဒီပုၢ်ဝဲၢ်နီၤ, ဝံၤမးပကတ့အီၣ်တၢ်သူထံအီၤနီၤ ခုမးနီၤ, မ့ၢ်, ပဝဲမိၢ်ဂ့ၢ်သၣ်ဒီး, ဝံၤမးပကမၤအီၣ်ပမိၢ်ဂ့ၢ်သၣ်နီၤ ဒီပုၢ်ဝဲၢ်, မၤဆိလၢကသူ, ညၣ်ဖိကသူ, ဝဲထီၣ်မိၢ်ဂ့ၢ်သၣ်လံ, ဝဲထီၣ်မိၢ်ဂ့ၢ်သၣ်ခါအံၤလဲၣ်, အီ, မ့ၢ်အီ, မ့ၢ်ဘၣ်, ယနၢ်ပၢၢ်လၢအကဲနကဖီဆိကသူမး, မ့ၢ်ဘၣ်, ဝဲထီၣ်မိၢ်ဂ့ၢ်သၣ်မံဘျီဒီး, ယကကၠီလီၤမး ဘျီယကဘျၢၣ်ခီလီၤဝံၤလၢဆၢတိၢ်ပူၤမး, ဘျၢၣ်ခီလီၤဆၢတိၢ်လီၤ ပကတိၢ်ဘျဲးဃီ, မ့ၢ်, တိၢ်ဘျဲးလီၤလၢပညၣ်ဖိကသူဃီဒီး ပ ဒိးခဲကိး နီၤ, ခဲကိးမး, မ့ၢ်, မိၢ်ဂ့ၢ်တိၢ်ဒီး ပဝဲမံအကါလီၤမး ဒီပုၢ်ဝဲၢ်, ပတဝဲ ပတချီထီၣ်လၢနီတပျၢ်ဘၣ်မး, မ့ၢ်, နၢမူဖးညါဒီး, နၢမူဝဲ, နၢမူနၢဆၢဒီပုၢ်ဝဲၢ်, ဝံၤဆၢဆၢလီၤ, မၤလၢသိစဲးပံနီၤ, မ့ၢ်, ဖျိးဝဲဒၣ် ဝံဖးန့ၣ်လီၤ ခုမးနီၤ, မ့ၢ်, ဝံတၢ်ဒီပုၢ်ဝဲၢ်အီၣ်ဘၣ်တကိး, နံၤညါပမၤအီၣ်လၢညၣ်ဂီၤမဲ, ညၣ်ဂီၤမဲချီတိၢ်နီၤ ဒီပုၢ်ဝဲၢ်, ညၣ်ဂီၤမဲချီတိၢ်ဒီးဝံဝံလီၤ, တနံၤညါပတမၤအီၣ်အံၤခါထံၣ်ဘၣ် ပတိၢ်မယၤအီၣ်ကၢ်လၢ ညၣ်ကမၤမးနီၤ, ဒ်န့ၣ်ဒီးညၣ်ကမၤနီၢ်ဒိၣ်ထံဘ့ၣ်ဘၣ်ဆိၣ်ဂ့ၤဂ့ၤမးနီၤ ခုမးနီၤ, မ့ၢ်, ပကၠီဖိနီၤ ဒီပုၢ်ဝဲၢ် ပကဝဲဆိနီတပျၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ပမိၢ်ဂ့ၢ်သၣ်ဒုးဘၣ်ဂီၢ်လံနီၤ ခုမးနီၤ, မ့ၢ်, ဘၣ်ဂီၢ်လံ, မၤလီၤလၢဆၢတိၢ်ပူၤလီၤနီၤ, နၢမူနၢဆၢလီၤ, နၢမူနၢဆၢဝံဝံလီၤ ဒီပုၢ်ဝဲၢ်, ဝံဖးန့ၣ်လီၤ, မ့ၢ်, ပမၤလီၤဃုာ်ဒီးသိထံလီၤယါလီၤနီၤ, မ့ၢ်, လီၤဝဲ လီၤဃုာ်ခဲကိးဒီးညၣ်ဖိလီၤ, ညၣ်ဖိဒီးပကမၤန့ၢ်ထံအသံးလဲၤလဲၤလီၤ, ထံညၣ်ယိယိလီၤနီၤ, မ့ၢ်, ခဲလီၤယၤလၢတဲခုမး, ခဲလီၤ, ဒီပုၢ်ဝဲၢ်နီၤ ပကတ့ထီၣ်က့ၤဒၣ်ပတၢ်သူထံအီၤနီၤ, မ့ၢ်, ဝံဝံလီၤ, အီၣ်ဘၣ်တကိးကိးဂၤဒဲး ဒီပုၢ်ဝဲၢ် တနံၤညါဒီး, ဝဲန့ၣ် ပကတဲဒီးကလဲၣ်ခုမး, သၢမျိုးဒီးညၣ်ဖိသၢမျိုးလဲၤလီၤနီၤ, မဟါနံၤဒီးသၢမျိုးဒီးတၢ်သံဒ်သၢမျိုးလဲၤလီၤ, မ့ၢ်, အီၣ်ခီၣ်မံၤခီၣ်မံၤနီၤ ဒီပုၢ်ဝဲၢ်နီၤ, အီၣ်အါဂၤဒီးဝံဒိၣ်ဒိၣ်လီၤယၤခုမး ဒီပုၢ်ဝဲၢ်ဒီး, မ့ၢ်, အိၣ်ခိးထံဖိဖုဘၣ်, အိၣ်ခိးထံဖိ, မ့ၢ်, အိၣ်ခိးထံဖိဒီးပယဲလီၤ, တၢ်တက့ၢ်ထံနီၤ, မၤလီၤဃုာ်ထံနီၤ, မ့ၢ်, ဝံၤနီၤ, ဝံၤဝံၤလီၤ, အဝံၤမးမးလဲၣ် အ့စ့ခိၣ်နၤနၢမူမး, နတ့အီၣ်အကဲမိၢ်သၣ်တိၢ်သ့ၣ်ဝံၤမးခုဘၣ် အ့စ့ခိၣ်, မ့ၢ်, မ့ၢ်, တ့အီၣ်မိၢ်တိၢ်ယီၤ မၤညၣ်ဃ့တိၢ်နပၢလီၤဒီး အ့စ့ခိၣ်န့ၣ် နမူနဆၢ, မ့ၢ် ဧါ, ဘၣ်ပိာ်နၤသူအါထီၣ်က့ၤအ့စ့ဒ်မ့ၢ်က, အီၣ်က့ၤအ့စ့ ပနၢပှၢ်ဝဲတဲဒၣ်, မ့ၢ်ဧါ, ယနၢပှၢ်န့ၣ်, တီၢ်ကနၣ်မုာ်မးဒီး, နၢ်မုာ်ဝဲဝံၤဝံၤလီၤ ဒီပုၢ်ဝဲၢ်, ဝံၤလီၤတံၢ်လီၤမ့ၢ်ယၤ, လီၤတံၢ်ကျး, ဒီပုၢ်ဝဲၢ်ဒီး နီၢ်မဖိဖိလိဖိလိ နီၢ်ဖိမနီၤ, ဘၣ်ယမၤအံသၣ်တဖီဆၢဝံၤလံမ့ၢ်ဧါလၢ မိၢ်ဂ့ၢ်သၣ်, ပကမၤလီၤညၣ်ဖိအီၤနီၤ ဒီပုၢ်ဝဲၢ်နီၤ, ညၣ်ဖိလီၤလံ, ညၣ်ဖိဒိၣ်ဒၣ်ထံဒီး ပကဘၣ်ပကလူလီၤတၢ်လၢပြူအီၤနီၤ ဖိမနီၤ, နီၤဖိမနီၤ, မ့ၢ်, ညၣ်ဖိလီၤလံ, နၢလီၤဒီပုၢ်ဝဲၢ်, အဝံအီၣ်ဆၢဒီးလံနီၤ, အဝံအီၣ်ဆၢဒီးလံတနံၤညါ, ညၣ်ဖိပာ်သးပ့ၤနီၣ်ကယီၤ မၤ နမွဲဟါလံဧါ, မိၢ်ဂ့ၢ်သၣ်မံ, မိၢ်ဂ့ၢ်သၣ်အူကါဒီး, မိၢ်ဂ့ၢ်သၣ်အူဝဲမးတကး, အအူသ့ၣ်အအူလၢအဝံၣ်လီၤ ဘၣ်, အအူဒိၣ်ဒိၣ်ဘၣ်, ညၣ်ဖိကသူဒုး, ဝံၣ်လီၤတ့ၢ်ဒီးလံနီၤ, ဘၣ်တကပၢၤမုၢ်နီၤနီၤ, ဘၣ်ဒီးညၣ်နီၢ်ဒိၣ်သၢခုယံၤ, ဒီပုၢ်ဝဲၢ် ပကဘိတထံစဲးနီၤ, ဘိတထံလီၤနီၤ ခုမနီၤ, ဝံၣ်ဝံၣ်လီၤနီၤ, ဘၣ်ဆိၣ်ဂ့ၤဆိၣ်ဝါ ဘၣ်တီ, မ့ၢ်ဘၣ်, ဘၣ်ဆိၣ်ဂ့ၤဆိၣ်ဝါဂ့ၤမး, သးခုမးနီၤ ခုမနီၤ, မ့ၢ်အါမးနီၤ တနံၤညါ, ပှၤဘၣ်တီယလီၤ ဒီပုၢ်ဝဲၢ်, ဝံၣ်ဝံၣ်လီၤနီၤ, ဝံၤဝံၤ နီၢ်ကၠိဖိနီၤ ဒီပုၢ်ဝဲၢ် အကဲ မ့ၢ်ခိးဝဲ ပကဃဲလီၤဖဲပညၣ်ဟီနီၤ ပကဆူလီၤမိၢ်ဂ့ၤသၣ်လီၤ ဒီပုၢ်ဝဲၢ်နီၤ ပမိၢ်ဂ့ၤသၣ် လၢတၢ်န့ၣ်မူန့ၣ်သးတၢ်ခါဒုး ဝံၤဝံၤလီၤနီၤ ဃုမိၢ်နီၤ ဝံၤဝံၤ မိၢ်ဂ့ၤသံသိဒုး နမူမး ဒီပုၢ်ဝဲၢ် နခွဲမံၤအီၤကဲ ဒီးပသၢသၣ် ဝံၤလီၤတံၢ်ကျါလီၤ မ့ၢ်ယၤဃုမိၢ် မ့ၢ် ဝံၤလီၤတံၢ်ကျါ ဃုဃုဘၣ် ဝံၤတဲတဲလီၤယၤ ဝံၤတဲတဲ ဝံၤလီၤတံၢ်ကျါ ဒီပုၢ်ဝဲၢ် အီၣ်ဘၣ်တကိးကိးဂၤဒဲးနီၤ မ့ၢ် ဒီပုၢ်ဝဲၢ်ကိးဂၤဒဲးနီၤ မ့ၢ် ဝံၤဝံၤလီၤတနံၤညါဒီး ပအီၣ်ဘၣ်တကိးဒီး တၢ်လၢဝံၤတခါဒီးလံ ဒီပုၢ်ဝဲၢ် ညၣ်ဖိနၤကသ့ဝံၤမး နံၤညါဒီးပန့ၢ်ညၣ်ကိၢ်တဘိလီၤနီၤ ဃုမိၢ်နီၤ တဘိဒီး တဘိန့ၣ်မံခ့ဒီးလံ ဃုမိၢ် တဲန့ၣ်က့ၤဒီး ပမုၢ်ဂၤက မုၢ်ဂၤကနၢ်ဟူလီၤဝဲဒီး OK ဃုမိၢ် မိၢ်ဂ့ၤသၣ်ဘျဲးလံနီၤ မ့ၢ် ဘျဲးဒိၣ်ဒိၣ်ဆံးဆံးဘၣ်လၢ မိၢ်ဂ့ၤသံသိဒုး နခွဲးယၤဒုး နမူနဆၢ မိၢ်ဂ့ၤသၣ်လီၤတၢ်လီၤနီၤ မ့ၢ် ပကဘှါလီၤပညၣ်ဟီ ဒီပုၢ်ဝဲၢ်နီၤ မ့ၢ် ကဘှါလီၤပညၣ်ဟီ ညၣ်ဒုးနနၢလီၤတနံၤညါဒုး ညၣ်ဖိချီနီၤ ဒီပုၢ်ဝဲၢ် ညၣ်ဖိချီမး ပကမၤန့ၢ်ကဲထံဒီးလီၤ ပကကျဲလီၤဃုလီၤ အီ ယန့ၣ်န့ၣ်ဃုဘၣ် အီ မ့ၢ်မ့ၢ် ဘှါန့ၣ်ထဲညၣ်ဘျီဒုး မၤဘျဲးဘျီဒုးကျဲလီၤဃုနီၤ ဝံၤဃုဘၣ် ဝံၤဝဲ လီၤတံၢ်ကျါ ဘၣ်လိၣ်ဒိဟီလၢၤဘၣ် မ့ၢ် မ့ၢ်မိၢ်သးဒိသ့ဒိသ့မး တဒိလၢၤဘၣ် မ့ၢ် မၤတၢ်တၢ်ကန့ၣ်လီၤ မ့ၢ် ဝံၤဝံၤလီၤ ဝံၤလၢကဲဒီး ဒ်သိးညီကိးဒီးဝံၤဖးန့ၣ်လီၤ မ့ၢ် ဝံၤလၢလီၤတံၢ်ကျါ လီၤတံၢ်ကျါ မၤလၢအဃံအိၣ်တီၢ်နီၤလိၣ်ဘၣ်လီၤ မ့ၢ် အဃံမ့ၢ်အိၣ်တီၢ်လိၣ်လိၣ်ဒီး နအီၣ်ပှဲၤအီၣ်ပှဲၤဟီယဲနီၤ တမ့ၢ်ဖိဒံတမ့ၢ်ဖိသၣ်ဒီးနီၤ မ့ၢ်လံ သးပှၢ်လံ အီၣ်ပှဲၤမ့ၢ်သ့ဘၣ်ဒီး ဝံၤဝဲန့ၣ်နီၤ ဝံၤဝဲန့ၣ် တၢ်ဘၣ်ဒီးမၤခါခံ မ့မ့ၢ်လီၤဘဲလိာ်န့ၣ် အီၣ်ကရီဟီဒီး တမူတဲယဲဘၣ် လိၣ်တဲယဲဘၣ်နီၤ ဃုမိၢ်နီၤ မ့ၢ် အီၣ်ကရီတဂ့ၤ ပျဲတဲ ညၣ်ဒီးဒူၣ်ဒီး ပကမၤလီၤမိၢ်ဂ့ၤသၣ်လီၤနီၤ ဒီပုၢ်ဝဲၢ်နီၤ မၤလီၤဖဲလီၤနီၤ ဃုမိၢ်နီၤ မ့ၢ် မိၢ်ဂ့ၤသၣ်ဒီး သဲၣ်ဖးတနီၤလီၤဘၣ်ဒီး ဘၣ်လၢ ဝံၤလံနီၤ နမူတၢ်ဟီ မ့ၢ်ဒီး ဃုမိၢ်ပှၤတဲ ဝံၤဒီး ဝံၤဒီးဟီဒီး ကဲဒီပုၢ်ဝဲၢ် ပကဃဲလီၤကွံာ်ပညၣ်ဟီနီၤ ဖဲညါဒီး ပကဘှါလီၤထဲညၣ်ညၣ်လီၤနီၤ မ့ၢ် ကွၢ်ပၠးကန့ၢ်တပူၤယါနီၤ ကဲဒီပုၢ်ဝဲၢ် ညၣ်ဂီၤမဲာ်ချီယိယိကပတီၢ်ဘၣ်နီတဘျီ ကွၢ်ပၠးဝဲဒၣ် ဝံၤအခုခုပၢ် ဝံၤနီၤ ဝံၤလီၤတံၢ်ကျါ လီၤဃၢၤဝဲအိၣ်ဒၣ်ဃံစိးယမုၢ်နီၤ မ့ၢ်ယအီၣ်တဘၣ်တထံၣ်အဃံစိးနီတဘျီဒီး အီၣ်ဒၣ်ထဲညၣ်ယိထံၣ်မးအိၣ်မးဒၣ်ဃံစိး မ့ၢ်ဆိကမိၣ်န့ၢ်ဟီ အဃံစိးအိၣ်နီၢ်ကီၢ်လဲၣ်ဘၣ်ဒီးနီၤ တၢ်သူၣ်ထံကလါလံ ဒီပုၢ်ဝဲၢ် တၢ်သူၣ်ထံကလါလံ ဒီပုၢ်ဝဲၢ် နမူလံယဲလီၤ နမူနဆၢ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ ကဃဲလီၤဆိညၣ်ထံနီၤ မ့ၢ် ဝံၤလီၤမး ပကျဲလီၤဘၣ်တကိးနီၤ မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီးတၢ်သူၣ်ထံဟီဒီး အမံၤဟီလံနီၤ ဃုမိၢ်နီၤ မ့ၢ် အမံၤဟီကယီကယီလံနီၤ ဒီပုၢ်ဝဲၢ်နီၤ ကလါဟီဘၣ်ဂီၢ်လံနီၤ ပကဃဲသ့ၣ်အထံတကဲးဒီးနီၤ မ့ၢ် ဆၢကတီၢ်ခဲခါဒီး ပဃဲလီၤပညၣ်ဒီး ဘူးကလၢာ်လံ ဒီပုၢ်ဝဲၢ်နီၤ မ့ၢ် ပအဲၣ်လီၤဒီးအိၣ်တ့ၢ်က့ၤတဘိလီၤနီၤ မ့ၢ် အဲၣ်လီၤဝံၤနွံဘိလံ လီၤပကဖၢလီၤကီၢ်ဆ့သၣ်ကဲးနီၤ ဃုမိၢ်နီၤ မ့ၢ် ဝံၤနီၤ ဝံၤလီၤ ခုဘၣ် ခုမိၢ်ပှ့ၤအီၤဒီးကီၢ်ဆ့သၣ်ဒီးလံ ခုမိၢ် ခုမိၢ်ကီၢ်ဆ့သၣ်ဝံၤမး ခုမိၢ်အိၣ်သးလၢဒိၣ်တၢ်ဂ့ၤမး မ့ၢ်ကၢ်သိးခုပၢ်န့ၣ် စံးဆိပူဘၣ်လံဒံး မ့ၢ်ဒီး ပဘီၣ်ပာ်လံဘျီဒီး အီၣ်ကီၢ်ဆ့သၣ်ဘၣ်သ့ၣ်ဂ့ၤလီၤမးနီၤ ဂ့ၤလီၤ ခုမိၢ်ဒီးကဘၣ်မၤဂ့ၤဟဲဝဲတကဲးမး မ့ၢ်လံ ဖီမုၢ်လၢ်ရူနီၤ မ့ၢ်လံ မ့ၢ်မၤဂ့ၤဟဲဘၣ်ဘျီဒီးလီၤဃီဘၣ်ယၤ လီၤဃီဝဲလဲၣ်နၤ အိၣ်ရဂ့ၤလၢကၠီပျီမီလံဒီး တဲန့ၣ်ဒၣ်ဃီ လီၤဃီဒံးဘျီဒုးတၢ် ဖိခွါပာ်ဝဲဘျီဒီး ဖျဲဒီးနီၤ မ့ၢ် ဒီပုၢ်ဝဲၢ် ကီၢ်ဆ့သၣ်လီၤလံ မ့ၢ်ညါဒ် ဒီပုၢ်ဝဲၢ် ညၣ်ဖိကသူနီၤ ညၣ်ဖိကသူဒီး ဆိကမိၣ်ကဝံၤလီၤတ့ၢ်ကဲလီၤယၤ လီၤတ့ၢ် ကီၢ်ဆ့သၣ်ဒီးတၢ်တၢ်ဖိဒီးလီၤဘျ့လဲၣ်လဲၣ် ပကဃ့သ့ ကီၢ်ဆ့သၣ်လီၤဂီၤကၠိကလါ ဂီၤကၠိလီၤဃးလၢယၤဟီဒီး မ့ၢ်ဒီး ဒီပုၢ်ဝဲၢ် အဲၣ်နီၢ်ခုပၢ် အဲၣ်လီၤညၣ်အိၣ်တ့ၢ်တဘိလီၤ ဒီပုၢ်ဝဲၢ် ယတၢ်တဆၢဒံးဒီးခုမိၢ် တၢ်ဆၢဘၣ်ပၢလီၤညါခုပၢ် မၤပၢလီၤဝဲ မ့မ့ၢ်တၢ်ဖီဆၢန့ၣ် လီၤတံၢ်ကျါလံ မ့ၢ်ဧါ ဘၣ်ဝဲန့ၣ်ဘၣ်ဒီး အသးအါန့ၣ် ခိၣ်လ့ၤယီၤခုပၢ်ဧၢ ခုမိၢ် ခိၣ်လ့ၤလ့ၤဒၣ်ဝဲဒ်လ့ၤကွၢ်ဒ်ဂ့ၤလီၤ ယသးပှၢ်န့ၣ် လ့ၤလ့ၤလၢအဂ့ၤကၢမး မ့ၢ်က့ ဂ့ၤဖးလၢမိၢ်ဟူဖၢဒီးလံမ့ၢ်လဲၣ် ဝံၤမး ဒီပုၢ်ဝဲၢ်ထံဆးလီၤတ့ၢ်ကျးပညါ ကဲ ဒီပုၢ်ဝဲၢ်ကဃဲလၢာ်ပညါဒ်နီၤ ကဲလီၤလၢာ်ပညါဘျီဒီး ပပျၢ်ဖိတၢ်သူၣ်ထံမံလီၤ ပကၠီလီၤလီၤ ပအီၣ်ဘၣ်တကိးဟီနီၤ မ့ၢ် ကဲ ဒီပုၢ်ဝဲၢ်နီၤ ခဲဒုးပတၢ်သူၣ်ထံမံလံနီၤ နီၢ်ဝီၤပိတလိၣ်ဒီး ပကတၢၢ်ကွံာ်လီၤနီၤ ဖုမိၢ်နီၤ, အလၢ်ခီလီၤလီၤလီၤမး ဒီပုၢ်ဝဲၢ်နီၤ, ညါဖိကသူ ညါဖိဒုးနၢၤနၢၤကဲလီၤ ဒီပုၢ်ဝဲၢ်တနံၤညါ, ဝံဝံဆံဆံဟဲဟဲ မ့ၢ်ဟဲဒုးဟဲလီၤတံၢ်ကျး ဝံလီၤတံၢ်ကျး ဆံလီၤတံၢ်ကျး ဒီပုၢ်ဝဲၢ်နီၤ, ဖးန့ၢ်လီၤ ဒီပုၢ်ဝဲၢ်, ပကထံၣ်ဘီအထံမးနီၤ, နမူနဆၢ ထံၣ်ဘီဝံၤဖုမိၢ်, ကဲ ဒီပုၢ်ဝဲၢ်နီၤ တခါဒုးပကကျဲအီၤက့ၤလၢပ မ့ၢ်ဂ့ၤတိၢ်ဟီနီၤ, ညါဒုးပအဲၣ်လီၤဝံၤလၢလံ ဒီပုၢ်ဝဲၢ်နီၤ, အိၣ်ဘူးပှဲၤဆၢတိၢ်ဖျၢၣ်က့ဟီ, ညါဖိနီၤ ဒီပုၢ်ဝဲၢ်, ကဲ ပကဆူဘျဲးလီၤကဲနီၤ ဖုမိၢ်နီၤ, ဝဲဒုးဝံလီၤတံၢ်ကျးလီၤယၤ ဖုမိၢ်, တံၢ်ကျး, ဃိးဘိန့ၣ် အညါအိၣ်မးတပှဲၤဆၢတိၢ်ဘၣ်နီၤ ဒီပုၢ်ဝဲၢ်နီၤ, ဃိးဘိညါတၢ် ညါလဲၤလဲၤလီၤဝဲ, တနံၤညါဒုး ပကအီၣ် ပတၢ်ဒုးအီၣ်အိၣ်မုၢ်ဃၢထံဒီးလီၤ, မုၢ်ဃၢထံဒီးလီၤ အီၣ်ဟုၣ်ဖုဒါ, မ့ၢ်ဒီး အီၣ်ဟုၣ်ဖုဒါ, ဒီးအီၣ်ဖုဒါ, ဖုကစၢ်အဲၣ်မးမးလဲၣ်, အကဲလီၢ်ခံညါဂီၤမ့ၢ်အဃံစီတကဲးတမှဲးဘၣ်ဒီးနီၤ, ယအီၣ်တထံၣ်အဃံနီတဘျီဘၣ် ဖဲအဲၣ်လီၤမုၢ်ကီးအီၣ်ပၠးန့ၣ်လီၤ, မ့ၢ်ဒီး စးလၢအီၣ်န့ၣ်ထံၣ်အဃံနီတဘျီဘၣ်, အိၣ်ဝဲလၢအဃံနီ မုၢ်ကျၢၢ်ဘိန့ၣ်ဒ်ထံမး လၢအဃံစီတိၢ်နီတဘျီဘၣ်, တသ့ၣ်ညါလၢအိၣ်ဒီးအဃံစီ, ဒီပုၢ်ဝဲၢ်နီၤ ညါဖိနၢၤနၢၤ ဝဲဒုးဝံလီၤတံၢ်လီၤ ဖုမိၢ်, ညါသ့သ့လီၤ ဒီပုၢ်ဝဲၢ်နီၤ, ညါသ့သ့, ဃိးဘိယဲၢ်ဒၣ်, မ့ၢ်, ဘိကအိၣ်ထီၣ်လၢကံလိယဲၢ်ဟီကဒီးဃိးဘိဒုး, မ့ၢ်တိၢ်တိၢ်ဒုးဘဲဘဲဒီး, ဒီပုၢ်ဝဲၢ်မ့ၢ်တိၢ်တိၢ်ဒုး, ဖးန့ၢ်လီၤ, မၤသိယါ, မ့ၢ်ကဲလဲၣ်, အီၣ်သိလၢၤဘၣ်, ဒီပုၢ်ဝဲၢ် ဝံဝံလီၤနီၤ, မ့ၢ်တိၢ်တိၢ်, မုၢ်ကီးဘၣ်ယဲၢ်ကွၢ်လီၤ မ့ၢ်ဂံၢ်သၣ်ဒုး ဂီၤပာ်မ့ၢ် မ့ၢ်ဂံၢ်သၣ်ဖျါလီၤစးမးကဲးနီၤ, ကဲပကမၤလီၤဒီးဖးဆံတကဲးနီၤ ဒီပုၢ်ဝဲၢ်နီၤ, ဖးဆံတကဲးဖိ, ဝံဝံလီၤဝဲနီၤ ဖုမိၢ်နီၤ, မ့ၢ်, ဒီပုၢ်ဝဲၢ် ဝံဝံလီၤဝဲ, ဒီးအီလံဒီး, ခုခုဘၣ်, ဘၣ်လံဒီးဝဲ 4 နၣ်ရံၣ်ဘျဲၣ်လီၤလံ ကဲကဒံကဲကဒါ, ဒီပုၢ်ဝဲၢ်နီၤ, ပမၤလီၤတဖးဆံနီၤ, မ့ၢ်, ဝံဝံလီၤ, ဝံဝံဒီးဝဲ လီၤအီၣ်ဂ့ၤမး, လီၤအီၣ်လီၤအီၣ်ဝံဝံဒီးဝဲနီၤ ပကဃါကျဲၤကျီကဲးနီၤ, မ့ၢ် ဝံဖးန့ၢ်နီၤ, မုၢ်ကီးထံဒီဒူၣ်နီၤ ဒီပုၢ်ဝဲၢ်နီၤ, ဆိကမိၣ်သးလၢပကမၤထံတနီၤနီၢ်ဆါလီၤ, ညါဖိသ့အါမး, ညါဖိသ့အါ, သးပ့ၤနီၣ်တၢ်, ယသးတၢ်ဖီဆၢ, မ့ၢ်လံ, နီၢ်ပာ်ဆံကဲး ပတမၤအံသၣ်ဘၣ်နီၤ, လၢမၤအံသၣ်လၢၤဘၣ် ယဆိကမိၣ်, မၤအံသၣ်ဘၣ်, ဝံဝံ, ယမၤကနၤလၢဝံတခါမး, မ့ၢ်, လီၤတံၢ်ကျးခုဘၣ်, လီၤတံၢ်ဒီပုၢ်ဝဲၢ်, ဟီဘၣ်တကိးကွၢ်ဒဲးနီၤ ဝံကတၢၢ်အံၤ ယကဘ့ၣ်လီၤပနီၣ်ကျဲဆံကဲးကဲယၤ, ကဲ, ဘူးလီၤဃာ်တၢ်ယဲၢ်ဟီဒီး, ဘူးပိာ်ပာ်ဟဲတၢ်ယဲၢ်ဟီဒီး, တၢ်ယဲၢ်သ့ၣ်ဝံၤလဲၣ် အလီၤဂာ်လိာ်ညါဖိဃာ်ဒီးခုဘၣ်, တၢ်မ့ၢ်အိၣ်ဒၣ်ထံဟီနီၤ, မ့ၢ်အိၣ်ဒၣ်ထံစဲးဖိ, ဒီပုၢ်ဝဲၢ်, မဲာ်သၣ်ဒီးနကွၢ်ဒီး, တၢ်မ့ၢ်ဒ်ဒီပုၢ်ဝဲၢ်ဘၣ်လၢတဲဘၣ်ဟဲဖးန့ၣ်, နမူနၢဆၢလီၤအီၣ်လီၤဂ့ၤမး ဒီပုၢ်ဝဲၢ်မ့ၢ်အီၣ်ဘၣ်ဒီး, ဝံဆၢဆၢဘဲဘဲလီၤဝဲ, ဝံတပှၢ်ဒီပုၢ်ဝဲၢ်, ကဲပတတဲအါလၢၤဘၣ်ဒီပုၢ်ဝဲၢ်, ပဘျၢလီၤ, ပမိၢ်ဂံၢ်တိၢ်တၢ်သူတၢ်သူနိလီၤ ပအီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ တခါဒီး တဲအီၣ်တဲအီၣ်ဝံၤလံနီၤ, တညါဃုအီၣ်မုာ်မးဒီပုၢ်ဝဲၢ်, လဲၤဃုအီၣ်ခံဘီန့ၣ် ကဲဒၣ်ဖး, တၢ်လၢခံဘီန့ၣ်ဒီးဖးဒိၣ်ခံဘိဒီးခံဘိဒီး, အဝဲဘိညိနီၢ်ခုမိၢ်ဒိတချုးဘၣ် ကဲညါကမါလီၤဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ တၢ်အီၣ်တၢ်အီတနံၤညါနီၤ, အကဲ ပချီဆံၣ်အီၤနီၤ ညါကမၤချီဆံၣ်နီၤ, ကဲဘိဒုဒီး, ညါကမၤညါ, ကိၣ်, ညါကမၤညါကိၣ်ညါဂီၤမဲကသူ, လၢညါဂီၤမဲတိၢ်နီၤဒီပုၢ်ဝဲၢ်, ညါပျၢၤပျၢၤနီၤ, ညါဒုးဃိးဘိမးဒီပုၢ်ဝဲၢ် တၢ်လၢဒုး, အီၣ်ဘၣ်တကိးနီၤဒီပုၢ်ဝဲၢ်, အိၣ်ယံၤအိၣ်ဘူးဒီပုၢ်ဝဲၢ် အီၣ်ဘၣ်တကိးကိးဂၤဒဲးနီၤ, ဝံကတၢၢ်အီၤဒီပုၢ်ဝဲၢ်အဂၤဒဲးနီၤ ဃုမိၢ်နီၤ, ဝံဝံလီၤဒီပုၢ်ဝဲၢ် အီၣ်ဘၣ်တကိး, နမူဖးညါဒီပုၢ်ဝဲၢ်, တၢ်ဘျုး, တၢ်ဘျုး တၢ်ဘျုး တၢ်ဘျုး, ဝံဆံဆံဟဲဟဲလီၤနီၤ, အီၣ်ဘၣ်တကိး ပှၤ ညါကိၢ်တၢ်ခီညါ ဃ့အီၤယဲယဲ ပှၤညါလီၤကပှ့ၤကဲး, ဝံတပှၢ်, ပှၤဝံဖးန့ၢ်ဒီပုၢ်ဝဲၢ်, ကွၢ်လၢဖုမီၤဃဲထံဒီးလၢဖုမီၤဒဲးအီၣ်တၢ်စးဘၣ်, ကဲတၢ်လီၤဒူနီၤ, ဒၣ်ပြံယၤနီၤဝံတဲာ်ဖုမီၤ, ဒီပုၢ်ဝဲၢ်, အကဲ, ညါဖိတိၢ်တတိၢ်န့ၣ်ဒီး, ဖးန့ၢ်နီၤဖုမီၤနီၤ, ဘဲမးဒီပုၢ်ဝဲၢ်, အိၣ်ယံၤအိၣ်ဘူး, အီၣ်ဘၣ်တကိး, မၤပျးနီၤ ဒီပုၢ်ဝဲၢ် ဝံၣ်ပှၢ်တၢၢ်လီၤအံၤ, ဝံၣ်မး, ဝံၣ်မးဘဲမး မ့ၢ်ခံစီၤဒုးအိၣ်ပူၤဘိဘိနီၤ, အိၣ်နာ်က့သ့ၣ်ဒုးပတထံၣ်ဘၣ်, ခံစီၤဒုးနပျံၤကဲဘၣ် ခံစီၤပျံၤမး, မ့ၢ်လၢအါဒ်သိးညၣ်ပျံၤဟ့ဘၣ်နီၤ, ယမုၢ်ဂၤတဲဒၣ်ညၣ်ပျံၤန့ၣ် ဘၣ်သွဲၣ်လီၤ, ဒီးရဲၣ်ဖိရဲၣ်ဖိ, တလဲၤဃုအီၣ်ဘၣ်လၢနခီလၢ ယမုၢ်ဂၤ အီၣ်ဘၣ်တကိးဒီးဟဲအံၤ, ဖိခွံမုၢ်ဂၤဘျုး မုၢ်ဂၤဘျီ မုၢ်ဂၤဘီၣ်, မုၢ်ဂၤဒါ ဒ်အဲၣ်, ယနီၤ, လၢထူမီၤကၠီလၢထူပၢ်နီၤ, ယဒီပုၢ်ဝဲၢ်ကိးဂၤဒဲးနီၤ, မုၢ်ဂၤဖးတံၢ်ကိးဂၤဒဲး, ဝဲကၠီပုၢ်ဒ့, အီၣ်ဘၣ်တကိးကိးဂၤအံၤ ဝံၣ်မး ဒ့မုၣ်ဒ့ခွါ, ဖိဒိၣ်ကၢ်လံ, ဖံဖုဝံၣ်မးနီၤ, ဝံၣ်လီၤတံၢ်ဧါ, ဒီပုၢ်ဝဲၢ်, ဝံၣ်ကိးမး ယမုၢ်ဂၤသးဧၢ အီၣ်ဘၣ်တကိးဒီးဟီတနံၤညါ ဝံၣ်ဒီးလံ, ဝံၣ်လီၤတံၢ်ကျါလီၤ, ဖးဝံၣ်ညါနီၤ ဃုမီၤနီၤ, တမ့ၢ်ညၣ်ဖိမ့မ့ၢ်အီၣ်ဒီးကယံာ်တကဲးတဘၣ်ပ့ၢ်ဃံဒီးဝဲနီၤ, ဝံၣ်မးဘဲမးဒီးဝဲ အီၣ်ဘၣ်တကိးဒီးမံဒီး မုၢ်ဘၣ်, မုၢ်ဘၣ်ကဒီးလံဒီးဝဲ ဆိကမိၣ်ကတ့အီၤလၢ နိၣ်ပှဲၤနီၤ, ဘၣ် ဘၣ်ကၠီထံယံာ်ကလၢ, ဒီးယီၢ်ဒ့တဘၣ်ဂီၢ်ဘၣ် ကကၠီဝ့ၤဝီၤဒၣ်မုာ်ဝဲဒံးဘၣ်ဒီးဝဲ, မ့ၢ်တ့အီၤလၢနိၣ်ပှဲၤဒီး မုာ်မးနီၤ ဃုမီၤနီၤ, ကလံၤဖိဝဲကတုၤကတုၤနီၤ, တၢ်သီၣ်တၢ်သဲးတအိၣ်ဘၣ်ဒီးဝဲ, အီၣ်မ့ၤလၢဟံၣ်ခီၣ်ထံးဒီး တၢ်သီၣ်တၢ်သဲးအါကဲး, ဘုသးဆူဘၣ်ဒီပုၢ်ဒီဝဲၢ်ကိးဂၤဒဲးနီၤ, မ့ၢ်, ဒီပုၢ်ဝဲၢ် ဘုသးဆူ မ့ၢ်တၢ်အီၣ်ဒီး ဝံၣ်တလီၤစးဘၣ်, ဝံၣ်ဒီးဝံၣ်လီၤစးနီတကဲးဘၣ်, ဝံၣ်ဖးန့ၣ်နီၤ ဃုမီၤ, နညါဝံၣ်ကိးလိာ်ဒဲးဒီပုၢ်ဝဲၢ် တၢ်ဖုတၢ်ဒိးဆၢမး, တၢ်ဖုတၢ်ဒိးဆၢဒီး, တၢ်ဖုအီၣ်ညၣ်ကမၤကဲယၤ, ညၣ်တဘၣ်, မၤမၤ, ဖုအီၣ်လၢညၣ်ဂီၤမဲ, လၢညၣ်ဂီၤမဲနီၤ, ဖုအီၣ်ညၣ်အံၤခါဝံၣ်, မ့ၢ် ဝံၣ်မးဒီပုၢ်ဒီဝဲၢ် ယမုၢ်ဂၤယတ့, ဝံၣ်ယအိၣ်ဘိးအီၣ်ဘၣ်တကိးနီၤ, မ့ၢ်ဝံၣ်မး, ဝံၣ်လီၤတ့ၢ်ကျါ, ဒီပုၢ်ဝဲၢ်, နကစၢ်လဲၤတၢ်ဒီးနဘၣ်ဃ့အီၣ်မ့ၤလီၤ, နကစၢ်လဲၤတၢ်ဘၣ်ဒီးနဘၣ်ဃ့အီၣ်မ့ၤလီၤ, နီၢ်ခွါဒီး အီၣ်လဲၤနီၤ, ကလဲၤဒ်, လိၣ်တုၤကဲး မၤတဒ့ကဲး, ပှၤတဖု ဘီဃၢထံဒီးလီၤ အဃဲၤဃဲၤဝံၣ်သံၣ်ဒီး, အကဲအကွၢ်န့ၣ်ကဘၣ်, အကွၢ်နၤထၢအီၤ, အမ့ၢ်တကွၢ်ဘၣ်နၤတထၢအီၤ, မ့ၢ်ထီၣ်လိၤလိၤကန့ၣ် အကဲ, အလၢ, အဝံၣ်စ့ကဲး, ဝံၣ်မးတဘၣ်, အဟးကးန့ၣ်, အကွၢ်လီၤဘၣ်ဃီ လိၣ်ဃဲဃဲလီၤနီၤ, ဃဲဃဲလၢဘီၣ်ဘီလီၤ. ဒီပုၢ်ဝဲၢ်, ဝံၣ်တပှၢ်, ဝံၣ်ကိးမး ကဘၣ်ကိး, မ့ၢ်ကတိၤဒ်နဘ့ၣ်လီၤဒီး ပနီၢ်ကလံၤထံၣ်တစဲးဒီပုၢ်ဝဲၢ် မ့ၢ်သံးသိးယၤဒီး ပသးသူပသးသၣ်အံၤ, မၤပၠးဝဲဒီးညၣ်ဖိယါပှၤပှၤပှၤ, ဝံၣ်ဘၣ်ဒ်နဃုတဘၣ်လၢၤဘၣ်, ဃုဘၣ်ဘၣ်, ပတ့ကျး, ဝံၣ်ကိးမး, အတူၢ်ထံတပၢၢ်သ့ၣ်ဖးန့ၣ်လီၤ, ညၣ်ဖိညၣ်ဆၢမး, ညၣ်ဂီၤမဲ ညၣ်ကမါ ညၣ်ကိၣ်ဒ်တဘိလီၤဒီပုၢ်ဝဲၢ်နီၤ ညၣ်ဂီၤမဲတဘိက့လီၤနီၤ, ဝံၣ်မးနီၤဃုမးနီၤ, ဝံၣ်မး ကသူပၢၢ်န့ၣ် အါလၢညၣ်ကမါမး, အညၣ်ကမါယၤ, ဝံၣ်ကိးမးဒီပုၢ်ဝဲၢ်, လၢညၣ်ချီထံတဘိနီၤ, မၤဝဲဒ် ဒီပုၢ်ဝဲၢ် ညၣ်ချီထံဒီး ညၣ်ဖိကသူ မၤပၠးဝဲခးလိာ်ခးလိာ်, ဝံၣ်မး, ဘဲမး, ဝံၣ်ဒ်သိးသိး, ကဲချီထံခါ ဃ့အီၤတယံာ်ဘၣ်, အညၣ်တဲာ်ကဲး, ဒီးဝဲဆၢဒိၣ်ကဲး, ဒီးကဲညၣ်နီၢ်ဒိၣ်ကဲးညါ ဝံၣ်တပှၢ် လီၤဝဲ အီၣ်ဘၣ်ကိးဝံၣ်ကိးမး. ယဲဒၣ်ဒုးတဝီဘၣ်သ့ၣ်ဒုး ဘၣ်ဆိၣ်ဂ့ၤဆိၣ်ဝါဂ့ၤမးနီၤဘၣ်. ဖးဘၣ်ဆိၣ်ဂ့ၤညါ ညါလူဝဲဘီန့ၣ် ခုမနီၤ အဘၣ်ကွၢ် ယဃိမ့ၢ်ဘၣ်ကွၢ်ဘၣ်ခၢၣ်နထုးဒီးဟဲထီၣ်လိာ်ညီ, ဘၣ်ကွၢ်ဃဲဃဲနၤ, ဘၣ်ကွၢ်ဘၣ်ကွၢ်ယူၤဃီယူၤဃီန့ၣ် ညါတဘိညိမၤဆူဘၣ် ဖးဒိၣ်နီၤတၢ်ဘိ န့ၣ် မ့ၢ်ကၠီဒီးယဒိၣ်ဒီးဟဲက့ၤဒံးဘၣ်. ဟဲက့ၤဒံးဘၣ် ဘၣ်တဘိဟဲက့ၤန့ၣ်ဒုး လူယမဲာ်ညါနီၤမၤဝဲ, ယလဲၤခါန့ၣ် ဝဲကွၢ်ဝဲဝံၤတဝီလံနီၤ, ယလဲၤန့ၣ်ကွၢ်ဝံၤတဝီလံ. တၢ်ဘၣ်တီၢ်ယဲ, ဘၣ်ကဝီၤဒဲးလဲၣ်, ကၠီမဲ မ့ၢ်အီၣ်စၢ်လိ ကၠီမဲထံဆးနီၤ, မဲဧၢ, မ့ၢ်ကီဘၣ်တီမူဒုး အီၣ်တကိးမ့ၢ်ဒီး, ဝံၤဝံၤလီၤဝဲ ဝံၤလီၤတ့ကျါ, အိၣ်လၢဘီကီးလၢနတိ လီၤမုၢ်ဂၤဂၤလံအသ့ၣ်ညါဘၣ်, နတၢ်နအုၣ်နတဲက့ၤဒၣ်ဟုၣ်နၤလၢနီၤ, အီၣ်ဘၣ်တကိးမ့ၢ်ဒီးဟီ ဝံၤမး, ညါဖိတိ ဒီပုၢ်ဝဲၢ်အီၣ်ဘၣ်တကိးဂၤဒဲးနီၤ, အိၣ်ယံၤအိၣ်ဘူး ဝံၤတပှၢ်ဒီးဝဲ ညါဖိဒုးဆၢမး, တၢ်မတၤအီၣ်ညါကဲဒုးယ့ကဲဒီးဝဲဝံသးစူၤနီၤ အီၣ်ဘၣ်တကိးဘၢဘၢနီၤ. အဝဲကၠီကတဲဒီးန့ၣ်, ကပာ်စူၤလီၤဝံၤမး, အီၣ်ဝံၤခံကးလံန့ၣ် အီၣ်တဝံၤဒံး, အဝဲကၠီ အီၣ်ဘၣ်တကိးဒီးဟီ ဝံၤဒီးလံတနံၤညါ, မဟါပအီၣ်တကိးလၢတၢ်သုဒံ တနံၤညါပအီၣ်ကိးလၢညါဖိ အီၣ်တၢ်သုဒံမဟါဝံၤတပှၢ်, အီၣ်ညါဖိတဝံၤတပှၢ်, ဝံၤမး, တၢ်ဘံလးကးနၢဘၣ်ညါဒုးဃုဃုပာ်, အီနမၤလီၤဒီးညၣ်ထံနီၤ, ကဲပံလဲၣ်, တၢ်ဘံလးကျါယတဘၣ်လဲၣ်, ယနၢပှၢ်ဝဲ, လၢယၤဝဲ, နဟါ နန့ၣ်နနၢမူမး, တၢ်ယီလံထံပလဲၣ်နီၤ, ဝံၤမး, ဘဲမး, ဆၢမး, မူတိတိဖးန့ၢ်နီၤဃုမနီၤ, ဖးန့ၢ်, တၢ်ညၣ်ဖိသ့လဲၤလဲၤလဲၤဝံၤယၤနီၤ, အမံၤတ, အညၣ်, အမံၤတချုးဘၣ်ဘၣ် အီၣ်ပံအီၣ်ပံနီၤပုၢ်ဝဲၢ်နီၤ, ပအီၣ်ဘၣ်တကိး, ဒီပုၢ်ဝဲၢ်, အီၣ်ဘၢဘၢ, မ့ၢ်, ဝံၤမး, ဒီးမုၢ်ဖးတ့ၢ်ကိးဂၤဒဲး, အီၣ်ဘၣ်တကိး, ဒီပုၢ်ဒ့ကလံ, ဝံၤကတၢၢ်, မ့ၢ် တၢ်ခိးထံဒုးဖးန့ၢ်ယလီၤဒီးဝဲ, ဝံၤကိးလိာ်ဒဲးဒီးဝဲ, ဝံၤဘၣ်အိၣ်နီတလိာ်ဘၣ်ဝဲ, ကိးလိာ်ဒဲးပြးကုမနီၤ, မ့ၢ် တၢ်ညၣ်ဖိတိမၤကဝံၤမး, ဝံၤမး, ဘဲမး, လီၤတံၢ်ကျးလီၤ, ဘံၣ်ထံလီၤအီၣ်တကဲးနီၤ, ဝံၤတပှၢ် ဘူးကလီၤဂာ်ညၣ်ဖိဃါ, နမ့ၢ်ဃိလီၤဘၣ်ဃိးဘိ ဘံၣ်အကွၢ်ဒ်ခါဒုး, ဖးန့ၢ်ယဲလီၤနီၤ, ဝံၤတမံၤယဲနီၤ လီၤတံၢ်ကးအံၤလီၤဝဲန့ၣ်, ဘၣ်တၢတၢတဝီလီၤဝံၤမးဒီးဖဲ, ကပာ်မၤဝဲညၣ်ဖိ, ဝံၤ အမၤဂ့ၤနၤတဝံၤလဲၤလဲၤလီၤနီၤ. တၢ်မ့ၢ်အိၣ်ဒၣ်ဃံနၤ, ဘၣ်အီၣ်ဘၢဘၢဒီပုၢ်ဝဲၢ်. ဝံဝံဆၢဆၢလီၤဃုမး, နီၢ်တၢ်ဒိးခါနီၤခါမ့ၢ်ထီၣ်လဲၣ်. မူခိၣ်ဃၢ်န့ၣ်ကဲထီၣ်, ကဲပနၢ်, ညၣ်ထီၣ်အကျီၢ်ပနၢ်, ကျီၢ်မ့ၢ်ဘၣ်, ကဲကိးမံၤဒဲးလီၤယဲ, ပနၢ်မ့ၢ်ဘၣ်ထီၣ်လီၤ. ဝံမး, နမူမး, ကၠိမး, ဝံမး, ညၣ်ခိၣ်သၣ်ဃံဒ်သိးမး, အဘၣ်တကိးနီၤ, ဒီပုၢ်ဒီဝဲၢ်, ညၣ်ကိၣ်နီၤဒီပုၢ်ဝဲၢ်, ညၣ်ကိၣ်, ဝံမးတဘဲမး, မုၢ်ကလီၤတဲလီၤဒီပုၢ်ဝဲၢ်, လီၤတဲလီၤနီၤ ကမီၤနီၤ, တၢ်အီၣ်န့ၣ်ဝံထီဘိလီၤယၤ. ဝံထီဘိ. ကိၣ်ဘိခီညါပဃ့အီၤယုၢ်ကဲး, အဝဲအလီၤကပၢၤ, အဝံဒိၣ်ထီၣ်ကဲး, မ့ၢ်ကဘၣ်, အလီၤကပၢၤမ့ၢ်လီၤကပၢၤဒ်သိးနိၣ်ပူၤဘၣ်မး, တဲဒ်, ဒ်သိးဆဲပူၤဘၣ်မး, တဲဒ်နီၤ. ဘၣ်ညၣ်ဖိသ့သ့ခါခါ, မ့ၢ်တချုးတၢ်, ဘၣ်ကမ့ၢ်အါဘၣ်လီၤ. ဒၣ်ဝဲဒၣ်, ဘိပၢၢ်စ့ပတုာ်တဲနဘျီ. မ့ၢ်ဒၣ်တခါဒီးဝံၣ်ဖးန့ၣ်. ဝံၣ်တပှၢ်ဒီးပှဲၤ, မ့ၢ်, အမ့ၢ်ဘၣ်ဘၣ်သ့ၣ်ညါဝံၣ်တမံၤနီၤ ခမနီၤ, ဝံၣ်နီၢ်ကၢ်လီၤဝဲ, ဝံၣ်ယိၣ်ဘူးအဘၣ်တကိးဒီးပှဲၤ, ဝံၣ်ကိးမီၢ်. ဝံၣ်ဘၣ်ဒီးဃုတဘၣ်ဘၣ်ဒီးပှဲၤ, ဃုတဘၣ်ဘၣ်ဒီးပှဲၤ, တဘၣ်ဘၣ်ပှၤတဲလီၤဝဲ. နမူနဆၢ, မ့ၢ်ဒီးလၢလၢဂီၢ်ဒိၣ်, အညါဆၢမးဒီးပှဲၤ, လၢ အဖီတၢ်ဒိၣ်တၢ်ဂ့ၤ, ဒိၣ်တၢ်ဂ့ၤဘျီစုလီၤဝံၤလီၤ. တဲ ယတံၤထီၣ်မံၤတဲဝဲဒၣ် ယညါဝၤ, ဝဲတကြၢး, အီၣ်ဘၣ်တကိးဝဲတုၤဝံၣ်ဘၣ်အံၤ. ဝၤတရံးလီၤဂာ်လၢအကဲတံၢ်ပလီန့ၣ်, ယမ့ၢ်လီၤဂာ်တံၢ်ပလီဒုးကဲ, ယသးခုတံၢ်အခုမး, ယမ့ၢ်ထံၣ်ဂုၢ်ဒီးဘျဲလီၤခီဖျိလဲၣ်, ပှၤတံၢ်ပလီဒိၣ်တၢ်ဘိဒံးဧါ, ဂီၤလီၤခီဒံးဧါ. နထံၣ်အီၤဒီးနစံၣ်ဖးယံၤက့နီၤ, ပပျံၤဒီး နဲဒၣ်ပတဲနၤ စံၣ်မးနတၢ်လၢတၢ်လူၢ်ခိၣ်လံဒီး နတိၢ်ခိးပှၤနီတစဲးဒီး. မၤဘူၣ်ဘၣ်နီၢ်ဒိၣ်ဒီး. ဝံၣ်မး, ညၣ်ဖိဆၢတပှၢ်ဒီးဝဲ, ဆၢမးဒီးပှဲၤ, မၤတကိး, တၢ်ဃိဆၢဆၢဆၢ, တၢ်တိၢ်ဆၢဆၢလီၤ မုၢ်တိၢ်လီၤဆၢဆၢလီၤ, ဆၢကိးလိၣ်ဒဲးလီၤတနံၤညါ, ဝံၣ်တပှၢ်. ဒီးလၢဒုး တနံၤညါဒုးလၢာ်ဘၣ်, ဒီဖုတၢ်သးဘၣ်န့ၣ်, ဟံးကဲလၢမုာ်မုာ်န့ၣ်ဒီးဘၣ်. ဖဲတဒိၣ်ဘၣ်, ဖဲတဒိၣ်ယၤ, ဖဲဟဲ, အဃိဘူး. ဝံၣ်ဆဲးဆဲးယၤကမၢ, ဆိၣ်ဂ့ၤဖးဒိၣ်နီၤ, ဘၣ်ညီတီၤညါ န့ၣ်ညါကမၤဖးဒိၣ်ခံဘိ. ညါကိၢ်ဘၢ, ဘၣ်ဆိၣ်ဂ့ၤလီၤန့ၣ် ဘၣ်ဆိၣ်ဂ့ၤကိးမုၢ်နံၤ, ဟ့ၣ်ဒီးပှၤညါဖးဒိၣ်မးတနံၤယၤ, ဘၣ်ဆိၣ်ဂ့ၤဘၣ်န့ၣ် ဒ်ဆါကိညါလီၤဘၣ်ကဘၣ်ဧၢ, မ့ၢ်, ဆါဒ်ဖးဒိၣ်ဒံးလီၤ, မ့ၢ်, အီၣ်မ့ၢ်လၢဘၣ်အီၣ်လၢကတံၢ်, ကွဲကၠီန့ၣ်သ့, ဘျုးအီၣ်ညါန့ၣ် ဘၣ်အီၣ်တုၤလၢလၢာ်မးဒီး အဝံၣ်မး. ညါချီကွံာ်နီၤ, အီၣ်ယၤ, ညါချီလီၤန့ၣ် အီၣ်တဂၤလၢမ့ၢ်န့ၣ်, ညါဖိဝါပိာ်လိလီၤ, ဆၢမး, ယီမးမဲာ်လါကုာ်, မ့ၢ်ဘၣ်. မ့ၢ်ဘၣ်တၢ်မဲာ်လါအိၣ်လၢနီၢ်ဒံး, ပမဲာ်လါကုာ်ဒီး, မ့ၢ် မ့ၢ်မး, ညၣ်ဖိတိၢ်ဒုးဒီး ပဝဲဘဲတပှၢ်. ဒိးတရံးသီၣ်လၢ, သီၣ်လၢကး, ဒိးတရံးသီၣ်, ထးသီၣ်ဟူဘၣ်, ထးသီၣ်မ့ၢ်ဟူဘၣ်ဖိ, ထးသီၣ်မ့ၢ်ဟူဒီး, ဘၣ်ပံးဆိနီၤ, ထးမ့ၢ်သီၣ်တကွၢ်ကးမးဒီပုၢ်ဝဲၢ်နီၤ, ဒီပုၢ်နၢ်ပၢၢ်ပှၤနီၤ. ဘၣ်က့ၤလၢကသူလီၤ, ကပံ, ကသူ, ကသူ, ဖိသၣ်ခံကသူလီၤ အဂီၢ်ဆံးန့ၣ်, အီၣ်သ့လၢအဂီၢ်ဒိၣ်မး, ပှၤတနံၤညါဒီပုၢ်ဝဲၢ်တပှၢ်, ညၣ်ဖိတိၢ်ခါဘဲတပှၢ်. ဝံၣ်မးဘဲမး. ဖိသၣ်ဃံဆၢကွ့ၢ်ဒီးဝဲ, ဝံၣ်မး, ဆၢနမူ. အဃံလီၢ်ကရဲယဲနီၤ, ဖီဆံးလၢ, အဃံလီၢ်ကရဲယၤ, ပ့ၤပ့ၤဧါ. ပှၤဝဲဒီး မုၢ်လီၤနုာ်ဒီပုၢ်ဝဲၢ်နီၤ, မုၢ်လီၤနုာ်လၢသ့ယကၠီဒီး ယဒိၣ်ဒီးဝဲလၢဃုဒီး ဟဲက့ၤဒံးဘၣ်, တၢ်စ့ၢ်ထီၣ်ဘၣ်ဒီး ဒီပုၢ်ဝဲၢ်န့ၣ် ခုအီၣ်ဒီနံၤဒုး ငါနကွၢ်ဂ့ၤ, မ့ၢ်ကဝီလဲၤကၢ်ကိၢ်, ယကၠီအံၣ်ထီၣ်ဝဲအခီၣ်သၣ်ဃၢၤမး, ခီၣ်သၣ်ဃၢၤမ့ၢ် ယကွၢ်ခွဲးဒံး. ဘၣ်လၢဃံန့ၣ် မကွၢ်လၢၤဘၣ်. လၢမုၢ်သၣ်ကျါ. ဝဲအပှဲၤအပှဲၤမး, မၤလိဒၣ်. ပှၤ တၢ်နံၤညါဒီပုၢ်ဝဲၢ်, ကဲဂံၢ်ကဲဘါက့ၤမးနီၤ, မ့ၢ်. ကဲဂံၢ်ကဲဘါဒီးကိးမုၢ်နံၤလီၤဒီပုၢ်ဝဲၢ်, ကိးမုၢ်နံၤဒီပုၢ်ဝဲၢ်. ဝံၣ်မး, ဒီပုၢ်ဝဲၢ် မၤအီၣ်ပၠးကွၢ်နီၤ, အကဲမုၢ်ကတိၢ်ဒ်သိးအံၤမၤအီၣ်ဝံၣ်မး, ဝံၣ်လီၤတံၢ်လီၤ, လီၤတံၢ်ကျး. ယမုၢ်ဂၤဧၢ မ့ၢ်ဒီးတံၢ်တံၢ်အီၤဒီး, မုၢ်အဘီၣ်မ့ၢ်ဧါ, မုၢ်အဘီၣ်မ့ၢ်တံၢ်ဒီး, ဝံၣ်မး. မၤပၠးသ့နီၤဒီပုၢ်ဝဲၢ်, ဝံၣ်မး, ဝံၣ်လီၤတံၢ်ကျးလီၤ. ဝံၣ်မးဆၢမး, မဲာ်ညါဖိဒုးနၢၤနၢၤနီၤ. ကီၢ်ဆူၣ်တၢ်သ့နီၤ အဂ့ၤမး, ဂ့ၤဝဲ, နီၢ်ဒိၣ်တၢ်ဂ့ၤကဲဒၣ်. ကီၢ်ဆူၣ်တၢ်နီၤ အီၣ်နသးပှၢ်ချ့ဘၣ်မး တနံၤန့ၣ်, အလီၤဒဲဖိလၢဝဲဟးဝဲ ဘၣ်သးကုသးကဲ တၢ်ဂံၢ်တၢ်ဘါဘျီဝဲ, မၤလီၤကပုၢ်နဖံးနညၣ်မး. ဒီပုၢ်ဝဲၢ်, ဝံၣ်ကိးမးဝံၣ်ကိးလိၣ်လီၤဝဲ, တနံၤညါ, ဝံၣ်ဖးန့ၣ်လီၤ ဝံၣ်လီၤတံၢ်ကျး, တၢ်အီၣ်ဃိထံတပၢၢ်, ယအီၣ်ဃိအဆၢဆၢမတၤဒ်ကဲလဲၣ်, ညၣ်ဖိဧါ. ထံဆၢဘၣ်ညါနီၤ, ညၣ်ဖိဂီၢ်ဒိၣ်, ဘျီနလူထံတအါယဘၣ်မး, ထံဆၢတပှၢ်နီၤ. တၢ်ဒိးတၢ်လၢ်ဒုးအီၣ်ဘၣ်နၢၤနၢၤဒီပုၢ်ဝဲၢ်, ဖုမီၤဒုးအီၣ်တၢ်ဒိးလၢတၢ်, ထီၣ်မိၢ်ယိၤဒီး မ့ၢ်ထီၣ်ထါမဒါလၢၤဘၣ်. ယကၠီအိၣ်ဘှီန့ၣ်ညၣ်ဖိဘှီညါတဲ, ခံဝီတဝီ, ခံဝီတဝီလၢန့ၣ်ညၣ်ဖိဘှီ, ယဲန့ၣ်ခံဝီတဝီမးတဝီလဲၣ်, ညၣ်လူၤဒုးသၢဘိ, ညၣ်လူၤသၢဘိညါ, တၢ်ဒိၣ် သၢဘိမးလွံၢ်ဘိလဲၣ်, ဒိၣ်ဒိၣ်ဘၣ်, ဒိၣ်ယၤ, န့ၣ်တၢ်ညိဘိနီတဘိယၤ. တယူၤဖီၣ်ဝဲဒၣ်နီၤ, နကမိၣ်န့ၣ်လၢအကဲမုၢ်သၣ်တိၢ်ဒီးတၢ်ဒိးန့ၣ်အီၣ်ဝံၤလံ, အမ့ၢ်တၢ်ညၣ်ဖိမ့ၢ်ပၢ်ဒီးအဘဲထီၣ်နၤမး. အဝဲ လၢနမ့ၢ်သးသိဒီး အကဲ တၢ်ဒိးန့ၣ် တၢ်ဒိးဒ်သိလီၤလံမး, အဒိးဟီဒံးဘၣ်, မ့ၢ်သးတသးဒိးဒိန့ၣ် နတ့ကျးလီၤမ့ၢ်ယါ. နတ့ကျးလီၤ. ပဝဲဆှါမး ပတအီၣ်ဘၣ်မုာ်သးသိးဘၣ်. မ့ၢ်လံ, တဲနီၢ်ဆှါ အီၣ်ဘၣ်မုာ်သးသိးလၢအါယၤ. ဝဲလၢညါ တိၢ်မ့ၢ်မးမး, နဆီတိၢ်ပူၤ, အမ့ၢ်သးဆူၣ်ဆူၣ်ဒီးကွၢ်မး ပမိၢ်တိၢ်ပှၤမုၢ်သးနီၤ, ပအိၣ်ဟံၣ်တဖျၢၣ်န့ၣ် ပတိၢ်တတိၢ်လီၤဒီး ပကျဲၤထီၣ်ထံလီၤ ဆၢတိၢ်တဖျၢၣ်လီၤ ပအီၣ်ဘျဲၣ်မး, ခါခါဒုးနီၣ်ဘျဲၣ်ဝဲလဲၣ်နီၤ ဃုမိၢ်, ဆၢတိၢ်တဖျၢၣ်နီၤ, ဆၢတိၢ်တမ့ၢ်အဒိၣ်ဘၢဘၢန့ၣ်က့ၤဒီး န့ၣ်ခါမုၣ်ကနီၤဒ်လဲၣ်, ဝံၣ်မး, မ့ၢ်ပှၤပိာ်ခွါမၤညၣ်ဒၢးသိ, ကွၢ်အီၣ်မုာ်သးသိအမါန့ၣ်မံၤဒံး, ကလီၤအံသးဒ်ယသးပှ့ၤအီၤ ယတအီၣ်တၢ်လၢၤ, နီၣ်ဝံၣ်ဘၣ် အံသးဝဲညီကလီၤအံသးဒီကၢးညါ. အသးအံၤန့ၣ်နၤန့ၣ်, ဘျီနသးအံၤန့ၣ်ဟဲကဒါဒီးဒီး အီၣ်မ့ၤအါမ့ၢ်န့ၢ်မုာ်သးသိန့ၣ်, မ့ၢ်တဟးနီၣ်မုာ်သးအါလၢမးမ့ၢ်ဟီ, ပနီၣ်ဘၣ်ဒံး, ထီၣ်ပှၢ်န့ၣ်, ခုမိၢ်အီၣ်မ့ၤဒ်, မိၢ်သးပျဲမၤန့ၢ်ဒီး, ပျဲမၤမ့ၤန့ၢ်လီၤ. ဘျီညါဘၣ်ဒိလံ, တၢ်ဘၣ်ဒိကီးလၢမုၢ်ပှၢ်ဟီမး. အိၣ်ပာ်လၢညါအါနီၤ. ဘဲမး. ညၣ်အိၣ်ထီၣ်တလိၣ်, တၢ်ဘျုး, လိၣ်ကၢ်အီၣ်လီၤ, ကွံာ်မး. တၢ်ဃုထံလၢကျါနၤဒီးဝဲ, နီၢ်ပှၤပိၢ်တၢ်နမူ, နီၢ်ပှၤပိၢ်မၤခိးလါ, မုၢ်ကသးဘ့ၣ်, တၢ်သူၣ်ထံပၢၢ်ဒၣ်ထံအိၣ်ဒံးဒီးပၢ်နီၤ, မဲာ်ညါဒ်လဲၣ်တီၢ်နီၤ ထံလီၤက့ၤတကဲးမွဲနီၤ, ပှၤဝံၣ်ပှၢ်နီၤ, အီထံကွံာ်နီၤ တၢ်လီၤကသ့, ကၠီပာ်ထံက့လီၤ. ယကဲဒီးယဖိမုၣ်, ယဖိမုၣ်နီၤန့ၣ်ထံၣ်ဧါ, မ့ၢ်အီၣ်မ့ၤန့ၣ် ဘၣ်ပာ်လီၤနီၢ်ထံန့ၣ်. ကါနီၤကမိၢ်, ဝံၣ်ဝံၣ်ဧါ. ဒီပုၢ်ဝဲၢ်, ဝံၣ်ဝံၣ်ကးကးတနံၤညါဖးန့ၣ်လီၤနီၤ, ဝံၣ်ဝံၣ်ကးကးကိးမုၢ်နံၤ ခုမိၢ်ခုပၢ်ဒီး, ခုမိၢ်ဒီး, ဒီးခုမိၢ်ဒီးနီၢ်ထၢၣ်ဒီးလၢလဲၤမး, ဖးန့ၣ်ဒီး ဝံၣ်တပှၢ်ဒီပုၢ်ဝဲၢ် ဝံၣ်လီၤတ့ကျးလီၤတနံၤညါ, ဖးန့ၣ်လီၤ န့ၣ်ဒီးညါဖးဒိၣ်ခံဘိသးခုဘၣ်ညါနီၤ ခုမိၢ်နီၤ. ကံအီၣ်ပဖုတၢ်လၢ ပှၤတဝီဂီၢ်လီၤ. အီၣ်အါဝီအဝီတၢ်ဖုတၢ်ဘူၣ်ကလၢၤဟီကတၢၢ်, တၢ်ဖုတဒဲးဝဲကကျါနီၤ, ဖုအီၣ်ဝဲဒၣ်ဝံၣ်အါဘၣ်. တၢ်ဖုဒဲးအီၣ်ဝဲအါလၢအကံခိၣ်ထံဒီး, ဖုတဲဝဲဒၣ် အီၣ်မ့ၢ်ဝံၣ်န့ၣ်ဒဲးအီၣ်ဟီ, မ့မ့ၢ်မၤဃၢထံဒီးန့ၣ်, မ့မ့ၢ်လၢကံခိၣ်ထံလီၤန့ၣ် ဒဲးအီၣ်သးတၢ်တဂ့ၤ ပၢ်န့ၣ်ကတၢ်ကစၢ်မး, ကဲ မၤဃၢထံန့ၣ် ဒဲးအီၣ်ဟီ, အမ့ၢ်လၢဘၣ်ညီ ဟဲထဲးဒၣ်ဒီးအမုၢ်ဘျီဒီး မ့ၢ်က့ၤချီန့ၢ်ထီၣ်ကနၣ်အဲၣ်က့ဘၣ်, ညီတွံၢ်ဒၣ်ဒီးမုၢ်မးဒီးခိၣ်လၢာ်န့ၣ်, ကအဲၣ်က့ဘၣ်ကမး, မ့ၢ်လဲၤဒဲးအီၣ်န့ၣ် အဲၣ်ဒိးနံၤလီၤ. အီၣ်ဘျီဘျီနီၤ, ဝံၣ်ကးကး, ဖုဒီးအဝဲသးဂ့ၤမး, ပဒိၣ်တၢ်ဂ့ၤကဲဒၣ်, ဖုတဲတၢ်တပျၢၤဆူလၢဂီၢ်ဆံးခါ, ဒဲးနီၢ်ဆံးခါတဲက့ၤတၢ်တပျၢၤဆူပျံၤနီၤ, အတဲတၢ်တပျၢၤသ့ဘၣ်ခီခီအတဲကးကီလီၤ. အတဲကးကီဒၣ်ယီၤ. ဝံတပှၢ်ဒီပုၢ်ဝဲၢ်, ဝံဝံကးကးတၢ်နံၤညါ, တၢ်ဖးန့ၣ်လီၤ. လၢလံရၣ် သးလီၤကတံၢ် ညါခိၣ်သၣ်ဃံဖျၢၣ်ဒ့ၣ်, အဝံအီၣ်ဝံသိအီၣ်ကိာ်ပူၤဒ့ၣ်, အဝဲအမ့ၢ်ဝံမးသးလီၤကတံၢ်က့လီၤ, ကိညါကဲမး, ဘဲမး, သးပှၢ်, ယသိမးတဝဲ, ပှၤ, ယတၢ်ယကွၢ်ဒီး ယမါ ယမါတၢ်, နီၢ်ကီၢ်ဘၣ်န့ၣ် ယကအီၣ်ညါခိၣ်သၣ်ဃံခံဖျၢၣ်, ယကွၢ်လီၤန့ၣ် ယအီၣ်ဝံမး, အဝံသိမး, အဝံသိ, ဘျီကဲနၤဒ်ခံလီၤ ယဝံတပှၢ်နီၤ, အသိမးနီၤ အသိဘီဒီးအကဲဒ်သိးအိၣ်ဒီးဃံဘီၣ်ကဲန့ၣ်, ဝံဖးန့ၣ် ဃံဘီၣ်ဝံမးနီၤ နဒ့လီၤခုမိၢ်နီၤ, နညါဒီး, ခုမိၢ်ယါကကါ, ကွၢ်ကၢ်မုၢ်ကဲနီၤ ခုမိၢ်နီၤ, မုၢ်မး, ခံဝီလီၤန့ၣ် ဘိ 30 ကဲနီၤ, တနံၤညါကွၢ်ကၢ်မုၢ်မး, ဖဲခီန့ၣ် ခံဝီန့ၣ်, ဘိ 18 18 နီၤ, ခီညါန့ၣ်ကၢ် 13 အဖဲခီ 18 18 ကဲ 36 ဘိနီၤ, နံၤညါစးနမးဖဲခီဃုဘိနီၤ, စးနက့ၤသ့ၣ် အိၣ်တၢ်နီၢ်ဒိၣ်ခံဘိကွၢ်က့ၤမးနီၤ, မ့ၢ်ဘိခီန့ၣ် ညါကိၣ်လဲၤလဲၤနီၤ, ညါကိၣ်ဖးန့ၣ်, ညါကိၣ် 11 ဘိ, 11 ဘိနီၤ, အဝံက့ၤတဲာ်နီၤ, ဘၣ်ဘၣ်ပီလီၤခံမး, နဘၣ်လၢန့ၣ်တီၤလၢန့ၣ်တီၤကဲလဲၣ်, တၢ်န့ၣ်လီၢ်လၢပစုၣ်လီၤကၢ်ယံၤ, မၤခံခိၣ်ယၤန့ၣ်, တၢ်ဒ်သိးပလဲၤတွ့ဝံၤလီၤပပၢ်ဃါ, လဲၤတွ့ဒီးလၢဝဲခွံမးထုးဒီးဝံမးဟဲက့ၤထုး, တၢ်န့ၣ်ဆိကမိၣ်ဝဲဟးဘၣ်ဝဲတနီၤ, ဘၣ်မ့ၢ်, ဝံမးလီၤဘၣ် ခိၣ်သၣ်ဃံဒီးယဲၢ်ကဲးဒီးမး, ယဲၢ်ကဲးဒီးပဝဲ, ခုမိၢ်အီၣ်ညၣ်ဃံ, အီၣ်ဘၣ်ဘၣ်ခုမိၢ်ပ့ၢ်မ့ၢ်မနီၤ, ကမၤခြီထီၣ်မးဖဲဘၣ်, လဲၤတဲ ဖဲဘၣ် နကဲဒ်နကဲဒၣ်ဝဲဒ်နမ့ၢ်ထံၣ်နမၤအီၣ်မ့ၢ်ဝံၤဒ်နသးမုာ်ယဲလီၤဒီး, နဃုအီၣ်သ့ၣ်နတလီၤဘှံးယဲဘၣ်နီၤ, မ့ၢ်ကူၣ်ထံနက့ၤသ့ၣ်မုာ်ဒီးဝဲ, မၤအီၣ်ဘၣ်မ့ၢ်ဝံၤဒ်နသးမုာ် ဒ်သိးယၤလီၤနီၢ်ခုမိၢ်လၢဃုအီၣ်ဂ့ၤယၤ, ယက့ၤအီၣ်ဒီးယၤ ယမၤတပ့ၢ်အါဘၣ်သ့ၣ်အီၣ်ဝံၤလီၤနီၢ်ခုမိၢ်သးမုာ်နီၤ, မ့ၢ်အီၣ်ဘၣ်ဝံၤဝံၤနီၤ, အီၣ်ဘၣ်ဝံၤဝံၤဆၢဆၢ, မၤအီၣ်တၢ်သံဒံဝံၤဖးညါဒီးဝဲ, တၢ်သံဒံတဘၣ်ဝါဒံးဘၣ်နီၤ, ခါန့ၣ်ဒုး တၢ်တီညါမ့ၢ်ညါထီၣ်သူ ပှၤမၤတနါလၢအီၣ်လၢၤဘၣ်, နါဒၣ်ယၤ, တၢ်အါဒီး တၢ်ဝဲန့ၣ်ဒုးတၢ်, အီၣ်လၢၤဘၣ်ဒီးလီၤအိၣ်ဝဲလဲၣ်နီၤ, တၢ်တီညါမ့ၢ်ယညါထီၣ်သူဃီ အဖျါလၢတၢ်န့ၣ် ဝံၤကးကး, လီၤတံၢ်ကျးဒီးပှဲၤ, လီၤတံၢ်ကျးဃုအီၣ်မုာ်မးဒီးပှဲၤ, မုာ်မး, တအီၣ်တအီအီၣ်ဝံၤတပှၢ်ဒံး, တၢ်အီၣ်ဒီးဝံၤဖးန့ၣ်နီၤ, တၢ်အီၣ်ဒီးတနံၤညါဒံးဒီးပဝဲန့ၣ်ကွၢ်လဲၣ်, ညၣ်ဖိကသူတကကျိးနီၤ တကပၢၤယဲနီၤ, တကျိးအဝဲလၢနီၤ တၢ်ထံကဲး, လၢညၣ်ဖိအဃိထံခံဘိလီၤနီၤ တၢ်ခါဒံးခံဘိသ့ၣ်ဖးဒိၣ်, မ့ၢ်မၤဃဲထံဒီးလီၤဒုးဖးန့ၣ်, အံၤဒီး အဝဲဒၣ်ညၣ်ဖိတိၢ်တခါသ့ၣ်ပှဲၤပှဲၤ, နံၤညါဒီးတၢ်အီၣ်တၢ်အီဒီးဝံၤဝံၤဒီးပှဲၤ ဝံၤတပှၢ်နီၤခုမိၢ်နီၤ, နံၤညါဒီးအီၣ်ဝံၤမးဒီးပှဲၤနီၤ, အီၣ်ဝံၤလံ ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးနီၤ တပၢနီၤ, ကိး like ကိး share တမူတကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ